ဖးဒိကနၣ်လံာ်စီဆှံတတီၤ ဒ်ပသရၣ်မုၣ်မူဟ့ၣ်ဖီ ကဟ့ၣ်ပှၤတၢ်ကစီၣ်ဃုထၢဝဲအသိး, ဖျါဖဲ အ့းဖ့းစူးအဆၢဒိၣ် 6 အဆၢဖိ 2, 3, အ့းဖ့းစူးအဆၢဒိၣ် 6 အဆၢဖိ 2 ဒီး 3. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနသးကကၢကခိၣ်လၢဟီၣ်ခိၣ်ချၢလီၤ. အဆိ ယစံးဘျုးဘၣ်ကစၢ်အဘျုးဖးဒိၣ်မး လၢယမၤန့ၢ်တၢ်ခွဲးတၢ်ယာ်လၢ December ခံနွံတနွံ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤလၢတၢ်ကစီၣ်အဂီၢ်အဃိန့ၣ်လီၤ. အတနွံအံၤ ဒ်အမ့ၢ်တၢ်မၤလၤကပီၤသုးက့သးပှၢ်သ့ၣ်တဖၣ်အနွံအသိး, ယအဲၣ်ဒိးဆၢဂ့ၤဆၢဝါဘၣ် ပဝဲသုးက့သးပှၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢ မ်ကစၢ်ယွၤကအိၣ်ဒီးသုလၢမံတူၢ်ပှၢ်တီၢ်အဆၢကတီၢ်, မ်ကစၢ်ယွၤကအံးထွဲကွၢ်ထွဲသုလၢတၢ်ကိးကပၤဒဲး, မ်ကစၢ်ယွၤအမဲာ်ကလဲၤဃုာ်တၢ်ဒီးသုထီဘိ, မ်ကစၢ်ယွၤကဆှၢခီဖျိသုဒီးမၤစၢၤသုလၢသုးက့သးပှၢ်အကတီၢ်, ဒီးမ်ကစၢ်ယွၤအတၢ်ဘျုးတၢ်ဖှိၣ်, သးအတၢ်ဃူတၢ်ဖိး, ဒီးကစၢ်ယွၤအတၢ်အဲၣ်တၢ်ကွံကလုၢ်ဘၢသု, ဃုာ်ဒီးခရံာ်အိၣ်ဖျဲၣ်အတၢ်သူၣ်ဖှံသးညီကဟဲတုၤအိၣ်သုန့ၣ် မ့ၢ်တၢ်ဆၢဂ့ၤထုကဖၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်. အတဂီၤအံၤ လံာ်စီဆှံလၢယဃုထၢဒ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်လံဝဲအသိး, မ့ၢ်ဝဲအ့းဖ့းစူးအဆၢဒိၣ် 6 အဆၢဖိ 2, 3, အ့းဖ့းစူးအဆၢဒိၣ် 6 အဆၢဖိ 2 ဒီး 3 န့ၣ်လီၤ. ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနသးကကၢကခိၣ်လၢဟီၣ်ခိၣ်ချၢလီၤ. လံာ်စီဆှံတဆၢအံၤန့ၣ် ပနၢ်ဟူညီနုၢ်တ့ၢ်လံအီၤ လၢပနီၢ်ဆံးခါ Sunday School တၢ်သိၣ်လိအပူၤဒၣ်လဲာ်, ဒီးပဝဲကိးဒံနီၢ်ဂၤဒဲး ပနၢ်ပၢၢ်အခီပညီညီ, ဒီးတမ့ၢ်လံာ်စီဆှံအဆၢလၢပကနၢ်ပၢၢ်အီၤကီဘၣ်. ဘၣ်ဆၣ်မ့ၢ်ပမူထွဲမၤထွဲအီၤကစီဒီဧါ. အတဂီၤအံၤ ပကဆိကမိၣ်သံကွၢ်လီၤက့ၤသကိးပသး, မ့ၢ်ပယူးယီၣ်ပမိၢ်ဒီးပပၢ်ကစီဒီဧါ. ခဲအံၤပအိၣ်လၢစိၤဆၢကတီၢ်လၢအက့ၤပူထီၣ်က့ၤတၢ်, ပကိးအီၤလၢ rebellious generation, ပထံၣ်လၢထံဖိကီၢ်ဖိတနီၤ က့ၤပူထီၣ်က့ၤ ထံကီၢ်တၢ်ပၢတၢ်ပြး, ဒီးလၢကၠိအကတီၢ်ပူၤစ့ၢ်ကီးန့ၣ် ယထံၣ်ဘၣ်လၢ ကၠိဖိသ့ၣ်တဖၣ် အတၢ်ပာ်သူၣ်ပာ်သး အတၢ်ပာ်ကဲသရၣ်သရၣ်မုၣ်သ့ၣ်တဖၣ်န့ၣ် တဒ်သိးလၢစိၤလၢညါလၢၤဘၣ်. လၢဘူးကွံာ်အနံၣ် 20 ပနီၢ်ဆံးခါစိၤဒီးအခဲအံၤစိၤန့ၣ် ယထံၣ်ဘၣ်တၢ်လီၤဆီဖးဒိၣ်န့ၣ်လီၤ. လၢယထီၣ် bus အခါ ဖဲယအိၣ် college ကၠိအဆၢကတီၢ် ဖဲန့ၣ်န့ၣ် ပမ့ၢ်လဲၤထီၣ်ကၠိန့ၣ်နီၤ အဝဲန့ၣ် ပဂုာ်ကျဲးစၢးလဲၤတုၤဆိလၢကၠိဒၢးပူၤ တချုးလၢသရၣ်သရၣ်မုၣ်ဆှၢဟဲ, ဒီးပမ့ၢ်တုၤစၢၤခံနာ်က့န့ၣ် ပဃ့ခွဲးလၢသရၣ်သရၣ်မုၣ် ဒ်သိးအကပျဲပဟဲနုာ်လၢဒၢးကိးပူၤဝံၤမး ပဟဲနုာ်လီၤ. ဒ်န့ၣ်အသိးလၢတၢ်သိၣ်လိဒၢးပူၤနာ်က့န့ၣ် ပအိၣ်ဒီးတၢ်ဒိကနၣ် ပကနၣ်တၢ်သိၣ်လိဂ့ၤဂ့ၤ, ဒီးသရၣ်သရၣ်မုၣ်သ့ၣ်တဖၣ်မ့ၢ်ဟ့ၣ်ပှၤ assignment homework သ့ၣ်တဖၣ်န့ၣ် ပမၤလၢပှဲၤအီၤ ပတတဲအါရၤဘၣ်, ပဂုာ်ကျဲးစၢးမၤအဂ့ၤကတၢၢ်နီၤ. ဘၣ်ဆၣ်အခဲအံၤ ဘူးကွံာ် 4 နံၣ် ဖဲယက့ၤထီၣ်က့ၤလံာ်စီဆှံကၠိလၢ M.Div အကတီၢ်န့ၣ် ယထံၣ်ဘၣ်လၢ ကၠိဖိအတၢ်အိၣ်သးသ့ၣ်တဖၣ်ဆီတလဲ, ယထံၣ်လၢကၠိဖိတနီၤန့ၣ် ဟဲတုၤစၢၤခံလၢ classroom အကိးပူၤ, ဒီးမ့ၢ်ဟဲတုၤစၢၤခံနာ်က့န့ၣ် တဃ့ခွဲးလၢၤဘၣ်, နုာ်ထီၣ်ထွးထီၣ်ဒ်အတၢ်အိၣ်သးအသိး, တလီၤပာ်ကဲသရၣ်သရၣ်မုၣ်လၢအအိၣ်လၢဒၢးပူၤဘၣ်. ဒ်န့ၣ်အသိးယထံၣ်လၢ ဖဲသရၣ်မုၣ်သိၣ်လိတၢ်အဆၢကတီၢ်န့ၣ် ကၠိဖိဆှၢန့ၣ် လိာ်ကွဲ phone, chat လီၤအသးလၢ group chat သ့ၣ်တဖၣ်, တနီၤနီၤနာ်က့ က့ၤတဲလီၤနံၤက့ၤသရၣ်မုၣ်လၢအသိၣ်လိတၢ် တၢ်ဂ့ၢ်တၢ်ကျိၤသ့ၣ်တဖၣ် ယထံၣ်ဘၣ်ဝဲ. ဒ်န့ၣ်အသိးလၢအခဲအံၤ Zoom online တၢ်မၤလိအပူၤစ့ၢ်ကီးန့ၣ် တဘျီန့ၣ် ဖဲယထီၣ် class အခါန့ၣ် ကၠိဖိတဂၤ ယဆိကမိၣ်အဝဲသးပ့ၤနီၣ် ပိတ် camera ဘၣ်နီၤ, ဒီးအဝဲလၢ camera အကိးပူၤန့ၣ် ဖျါဝဲလၢအဝဲမံဝဲလၢလီၢ်မံခိၣ် လၢ ဆင်တောင် အကိးပူၤဘၣ်နီၤ. ဖဲန့ၣ်ဒီး အဝဲဒ်ခံမး အသကိးဆှၢန့ၣ် ဆက်အီၤ phone ဒီး အဝဲသ့ၣ်နီၣ်လီၤက့ၤအသးဒီး က့ၤပိတ်က့ၤ camera ဘၣ်နီၤ. တၢ်အံၤသ့ၣ်တဖၣ်န့ၣ် ပထံၣ်ဒီး ပသးတမုာ်ဘၣ်နီၤ. ဒ်န့ၣ်အသိး သရၣ်မုၣ်ခံဂၤလၢအသိၣ်လိတၢ်လၢလံာ်စီဆှံကၠိစ့ၢ်ကီး အဝဲသ့ၣ်ဟဲတဲပြယၤဘၣ်နီၤ, ရင်ဖွင့်ယၤ, အခဲအံၤကၠိဖိဆှၢန့ၣ် တဒ်သိးလၢညါလၢၤဘၣ်နီၤ. ဒ်န့ၣ်အသိး သရၣ်မုၣ်တဂၤစီၤ အဝဲတဲဝဲ ကၠိဖိဆှၢမ့ၢ်တီၢ်လီၤ assignment တၢ်မၤန့ၣ် တကွဲးသရၣ်မုၣ်သရၣ်အမံၤလိၤလိၤဘျၢဘျၢဘၣ်နီၤ. တနီၤနီၤနာ်က့န့ၣ် တကွဲးဒၣ်မးသရၣ်မုၣ်အမံၤန့ၣ်အိၣ်တနီၤဘၣ်နီၤ. အဃိဒီး ပထံၣ်ဘၣ်လၢသရၣ်မုၣ်သ့ၣ်တဖၣ်အတၢ်ကွၢ်ဆၢၣ်မဲာ်အိၣ်ဝဲလၢခ့ခါကၠိဖိဒီးသရၣ်သရၣ်မုၣ်အဘၢၣ်စၢၤအဖီခိၣ်, ဒ်န့ၣ်အသိးလၢ ဒီးထီကၠိဘၣ်နီၤ လၢ international school ကၠိဖိအကျါစ့ၢ်ကီး ယနၢ်ဟူယသကိးတဂၤဘၣ်နီၤ အဝဲအကဲသရၣ်မုၣ်န့ၣ် အဝဲတဲဝဲဒၣ် ဖိသၣ်ဖိအိၣ်တဂၤအသးအနံၣ် 10 ဘျဲၣ်ဘျဲၣ်ဒံးလီၤဘၣ်နီၤ အဝဲအပူၤဃီန့ၣ် အိၣ်လၢသရၣ်မုၣ်တဂၤန့ၣ်အဒၢး ဒီးအပူၤဃီန့ၣ် အဝဲမၤန့ၢ်ဝဲဒၣ် warning ဒီးအဝဲမုၢ်ဃီန့ၣ် အဝဲဟဲလၢသရၣ်မုၣ်အဒၢးပူၤဒီး အဝဲဟဲ complain သရၣ်မုၣ်ဘၣ်နီၤ, ဒီးအဝဲဟဲသံကွၢ်ဝဲ ဘၣ်မနုၤယပူၤမၤန့ၢ် warning လဲၣ်, ဒီးအဝဲတဲသရၣ်မုၣ်ဒ်သိးက့ၤကဲသရၣ်က့ၤလၢသရၣ်မုၣ်ဘၣ်နီၤ, ဖဲန့ၣ်သရၣ်မုၣ်အီၤန့ၣ် အသးတမုာ်ဘၣ်ဘၣ်နီၤ, အီ ကၠိဖိမိၢ်ပၢ်မ့ၢ်ဟဲတဲယၤန့ၣ် ယခီၣ်ကဲဒံးဘၣ်နီၤ, တၢ်ကၠိဖိအိၣ်ဆံးဆံးဖိ အသးအိၣ်အနံၣ် 10 ဘျဲၣ်ဘျဲၣ်လီၤ, ဟဲ complain ယၤဒ်န့ၣ်ဒီး ယခီၣ်တကဲဘၣ် ယတူၢ်တပှဲၤဘၣ်ဘၣ်နီၤ, အဝဲန့ၣ်သ့ၣ်တဖၣ်စ့ၢ်ကီးပနၢ်ဟူ ဒ်န့ၣ်အသိးလၢဟံၣ်ဃီပူၤစ့ၢ်ကီးန့ၣ် လၢညါပဝဲပအိၣ်ဖိသၣ်အဆၢကတီၢ်န့ၣ် ပပာ်ကဲ သူၣ်က့သးပှၢ်သရၣ်သမါသ့ၣ်တဖၣ် ပမ့ၢ်ထံၣ်ပှၤသးပှၢ်န့ၣ် ပကူၣ်လီၤပသးဘၣ်နီၤ, ပတဟးလိၤလိၤဘျၢဘျၢလၢပှၤသးပှၢ်အမဲာ်ညါဘၣ်. ဒ်န့ၣ်အသိး ပှၤသးပှၢ်မ့ၢ်ကတိၤတၢ်န့ၣ် ပကနၣ်ဒ်န့ၣ်လီၤ. အဃိန့ၣ် ပတအဲၣ်ဒိးဟးပိာ်ပမိၢ်ပပၢ်အခံဘၣ်ဘၣ်နီၤ. ပှၤသးပှၢ်မ့ၢ်ကတိၤတၢ် အဝဲပဘၣ်ကနၣ်, ပနၢ်တဘၣ်နာ်က့ ပဘၣ်ကနၣ်, ပတအဲၣ်ဒိးကနၣ်နာ်က့ ပဘၣ်ကနၣ်, ဘၣ်ဆၣ်ပတတဲတၢ်ဘၣ်, ပကနၣ်. ဒ်န့ၣ်အသိး ပှၤသးပှၢ်မ့ၢ်အီၣ်တၢ်အီၣ်န့ၣ်နီၤ, ပမ့ၢ်အိၣ်လၢပှၤသးပှၢ်အကျါန့ၣ် ပကွၢ် ပှၤသးပှၢ်ကအီၣ်ဆိ, အီၣ်ဆိဝံၤမးပအီၣ်, ဒ်န့ၣ်အသိး ပမိၢ်ပပၢ်မ့ၢ်ပျဲဒုးအီၣ်ပှၤမးပအီၣ်ဘၣ်နီၤ. ယက့ၤဆိကမိၣ်ထီၣ်က့ၤတဘျီ ဖဲယပၢ်မၤတၢ်လၢ ကီၢ်ပယီၤထးခီလၢ အောင်လံ အဆၢကတီၢ်န့ၣ်ဘၣ်နီၤ, ဖဲန့ၣ်ပက့ၤ ပလဲၤအိၣ်သကိး ယပၢ်တနံၤတဘျီ, ဖဲန့ၣ်အိၣ်ထဲပယီၤလီၤ, အိၣ်ထဲပှၤလၢအတစူၢ်က့ၤကစၢ်ခရံာ်သ့ၣ်တဖၣ်လီၤ. ဖဲန့ၣ်န့ၣ် လၢဟံၣ်တဖျၢၣ်န့ၣ် ပမ့ၢ်လဲၤန့ၣ် အဝဲဒုးအိၣ်ပှၤ လက်ဖက်ထီး ဒီးအဝဲ လက်ဖက်သုပ် ဒ်န့ၣ်ဘၣ်နီၤ, လၢအဝဲသ့ၣ်အတၢ်လီၢ်တၢ်အီၣ်, ဖဲန့ၣ်န့ၣ် ပမ့ၢ်လဲၤန့ၣ် လၢပနီၢ်ဆံးခါန့ၣ် ယဆိကမိၣ်ယအိၣ်ဒၣ်ခံတီၤသၢတီၤဒံးလီၤ. န့ၣ် ယမိၢ်န့ၣ်ကတိၤတၢ်လၢအဖံ ဟံၣ်ကစၢ်အဝဲန့ၣ်နီၤ, ပှၤအံၤန့ၣ် ပှၤကတိၤတၢ်ပတစိတ်ဝင်စား, ပစိတ်ဝင်စားဒၣ် လက်ဖက်သုပ် တခွါန့ၣ်လီၤ. ပဆိကမိၣ်ယကဘၣ်ဘူးစံးလဲၣ်, ယကဘၣ်ဘူးစံးလဲၣ်, အမိၢ်န့ၣ်တကွၢ်ပှၤဘၣ်, အဝဲကတိၤတၢ်ကတိၤတၢ်ဒီး ဝဲပကွၢ်အမိၢ် လိုက်, ပကွၢ် လက်ဖက်သုပ် လိုက်, လံခံမးအမိၢ်မ့ၢ်တဲလၢအီၣ်သ့ဆိမးပအီၣ်ဘၣ်နီၤ. ဖဲန့ၣ်န့ၣ် အဖံအဝဲန့ၣ် အဝဲပတြၢၤဝဲဒၣ် ယမိၢ်ဘၣ်နီၤ, နဖိရှဲန့ၣ်အနၢ်လိၤ, အဝဲသ့ၣ်န့ၣ် တအီၣ်ဆိတၢ်လၢပှၤသးပှၢ်အမဲာ်ညါဘၣ်ဒ်န့ၣ်ဘၣ်နီၤ. ဘၣ်ဆၣ်အခဲအံၤန့ၣ် ပထံၣ်လၢစိၤခဲအံၤန့ၣ် ယထံၣ်လၢဖိသၣ်တနီၤအတၢ်ပာ်ကဲမိၢ်ပၢ်သူၣ်က့သးပှၢ်လၢဟံၣ်ဃီပူၤန့ၣ် တဒ်သိးဘၣ်လိာ်သးဘၣ်. တၢ်အီၣ်မ့ၢ်အိၣ်န့ၣ် အီၣ်ဆိအီၣ်ခဲလၢာ်, လၢခံမိၢ်ပၢ်ဖံဖုရှဲဘၣ်အီၣ်လၢအလီၢ်ခံဒီးတဘျီတခီၣ်တၢ်အီၣ်မးတအိၣ်တ့ၢ်လၢၤဘၣ်. လၢညါစိၤလၢဟံၣ်ပူၤဒၣ်လဲာ်န့ၣ် ပှၤသူၣ်က့သးပှၢ်ပမိၢ်ပပၢ်မ့ၢ်အိၣ်န့ၣ် ကသူမ့ၢ်အိၣ်နာ်က့ ပဖဲးဃာ်လၢပှၤသူၣ်က့သးပှၢ်အဂီၢ်ဝံၤမးပအီၣ်ဘၣ်နီၤ. ဘၣ်ဆၣ်အခဲအံၤပထံၣ်တၢ်လီၤဆီသ့ၣ်တဖၣ် ဒီးလၢစိၤခဲအံၤပထံၣ်စ့ၢ်ကီးလၢဖိသၣ်တနီၤက့ၤတဲဆၢက့ၤအမိၢ်အပၢ် သူၣ်က့သးပှၢ်သ့ၣ်တဖၣ်, ဒီးအဝဲပာ်ဃုာ်လၢယၤစ့ၢ်ကီး, အဝဲယက့ၤဆိကမိၣ်လီၤက့ၤယသးဒီး ယက့ၤထံၣ်လီၤက့ၤယတၢ်ဂံၢ်စၢ်ဘါစၢ်စ့ၢ်ကီး အဝဲမ့ၢ်တၢ်တခါလၢယက့ၤထံကွၢ်စီကွၢ်လီၤက့ၤယသး တဘျီန့ၣ် ယမိၢ်ယပၢ်ဒီးယၤဘၣ်နီၤ ပက့ၤဟးလၢ ကၠၤအ့စ့ကၠံ ပက့ၤဟးအခါန့ၣ် အဝဲန့ၣ် ဘၣ်တနံၤန့ၣ် ယတံဒါဟဲအိၣ်သကိးယၤ, ဒီးယၤန့ၣ် ယမၤတၢ်လၢ ဖးကပူၤအပူၤ, ယမိၢ်ဃီန့ၣ်အိၣ်လၢတၢ်ချၢဒီး အဝဲကလူၢ်ထံ ဒီးအဝဲဟးကွၢ်ဃုထံခွါတဘၣ်, ဒီးအဝဲသံကွၢ်ယၤ မါကၠံ ထံခွါအိၣ်ဖဲလဲၣ်, ဒီးယတဲအီၤဘၣ်နီၤ, ဘၣ်ဆၣ်အဝဲအိၣ်လၢတၢ်ချၢဒီး အဝဲတနၢ်ဟူဝဲဒၣ်, ဒီးယက့ၤတဲအီၤတဘီဘီခံဘီဘီ ယစိတ်တရှည် ယက့ၤကိးပသူဘၣ်အီၤ, ဒီးယတဲဘၣ်အီၤလၢတၢ်ကတိၤစိၤစိၤကိၢ်ကိၢ်ဖိဘၣ်နီၤ. ဖဲန့ၣ်အခါန့ၣ် ပှၤလၢအပာ်သူၣ်ပာ်သးမ့ၢ်တံဒါလၢအဟဲအိၣ်သကိးဒီး အဝဲတဲယၤ မါကၠံ နကဲသရၣ်မုၣ်ဒီး နက့ၤတဲနမိၢ်ဒ်လဲၣ်ဘၣ်နီၤ. အဝဲတဲယၤဒီး ဖဲန့ၣ်န့ၣ် တဘျီဃီန့ၣ် ယသ့ၣ်ညါလီၤက့ၤ ယတၢ်ဂံၢ်စၢ်ဘါစၢ်ဒီး ယဆိကမိၣ်အီၤ ပဝဲဒီးပမိၢ်ပပၢ် ပတၢ်ရ့လိာ်ဘၣ်ထွဲန့ၣ် ပတဲလၢ မိၢ်ပၢ်သ့ၣ်တဖၣ်နၢ်ပၢၢ်ပှၤ, ဘၣ်ဆၣ်န့ၣ်လၢ ပှၤအဂၤန့ၣ် အဝဲသ့ၣ်ထံၣ် ပတၢ်ရ့လိာ်ဘၣ်ထွဲဒီးအဝဲကဲထီၣ်တၢ်သးအုးတမံၤန့ၣ်လီၤ. ဒ်န့ၣ်အသိးလၢမဟါက လၢ online အဖီခိၣ်န့ၣ် ယတီၢ်လီၤ တၢ်ကစီၣ်လၢအတနံၤညါအံၤအဂီၢ်ဒီး ယသကိးတဂၤ အဝဲသံကွၢ်ယၤ why this topic အဝဲ chat လၢကလီၤဝါ ဘၣ်မနုၤလဲၣ်ဆိုတော့ တၢ်ကစီၣ်အခိၣ်တီန့ၣ် ယူးယီၣ်နိၣ်မိၢ်ဒီးနပၢ်စ့ၢ် အဝဲတဲ why this topic ယဲယတဲလၢ I preach myself because I need this topic ယကတဲ အဝဲန့ၣ်အိၣ်ဒၣ်လၢ ယဃုထၢတၢ်ကစီၣ်အံၤန့ၣ်လၢယဂီၢ်လီၤ လို့ အဝဲ ယကဘၣ်က့ၤဟီသရၣ်လီၤက့ၤယသး ယကဘၣ်က့ၤဟ့ၣ်ဂံၢ်ဘါလီၤက့ၤယသးအဂီၢ်လီၤ လို့ ယကတဲပျးအီၤဒ်န့ၣ် အဝဲတဲ okay okay ဒီး အဝဲနာ်က့န့ၣ် တဲသးက join အဝဲအိၣ်လၢကီၢ်ချၢဘၣ်နီၤ အဝဲသးက join လၢ online အတဂီၤအံၤဘၣ်နီၤ အဝဲတဲယၤဒ်န့ၣ် အဃိဒီး အဝဲ အံၤန့ၣ် မ့ၢ်စဲဃဲ တၢ်ကစီၣ်လၢယဂီၢ် လၢဖိလံၤသ့ၣ်တဖၣ်အတၢ်အိၣ်သးအဖီခိၣ် ဒီးယနာ်လၢခဲအံၤဒုးမိၢ်ပၢ် သူၣ်က့သးပှၢ်အိၣ်အါဂၤဘၣ်နီၤ, ဘၣ်ဆၣ်ဒုး audience ဆၢန့ၣ်ဒုး လၢ online ကိးပူၤန့ၣ် သးစၢ်ဆၢကအိၣ်ဝဲ ဖိလံၤသ့ၣ်တဖၣ်ကအိၣ်ဝဲ ဒီးယနာ်လၢကကဲထီၣ်တၢ်ဂံၢ်တၢ်ဘါလၢလီၤဆီဒၣ်တၢ်ဖိလံၤသ့ၣ်တဖၣ်အဂီၢ် လၢအမိၢ်အပၢ်အိၣ်မူဒံးသ့ၣ်တဖၣ် တၢ်ခွဲးတၢ်ယာ်အိၣ်ဒံးသ့ၣ်တဖၣ် လၢတၢ်လၢပကြၢးမၤဂ့ၤထီၣ် ဒီးတၢ်လၢပကြၢးဆီတလဲလၢတၢ်ဂ့ၤထီၣ်အဂီၢ်သ့ၣ်တဖၣ်န့ၣ်လီၤ. အဃိဒီးပမ့ၢ်က့ၤဆိကမိၣ်က့ၤ တၢ်ဂ့ၢ်လၢပတယူးယီၣ်ပမိၢ်ပပၢ်န့ၣ် ကမ့ၢ်တၢ်မနုၤလဲၣ်. ပသ့ၣ်ညါလံာ်စီဆှံတဲဘၣ် ပဘၣ်ယူးယီၣ်ပမိၢ်ပပၢ် ဘၣ်ဆၣ်ပယူးယီၣ်တကဲဘၣ်နီၤ, ပယူးယီၣ်တထီၣ်ဘးဘၣ်. ဘၣ်မနုၤအဃိလဲၣ် ပက့ၤသံကွၢ်လီၤက့ၤပသး ဒီးအဝဲအံၤန့ၣ် ပကသံကွၢ်လီၤသကိးပသးတပူၤဃီစ့ၢ်ကီးနီၤ, အဝဲအံၤန့ၣ် တဘီမ့ၢ်တမ့ၢ်တဘီဒုး ဘၣ်သ့ၣ်သ့ၣ်နီၤ ကဘၣ်ဒိဘၣ်ထံးပသးတခါခါဘၣ်နီၤ. အဝဲအံၤန့ၣ်မ့ၢ်လၢခဲအံၤခ့ခါတၢ်အိၣ်သး တၢ်မၤအသးဆီတလဲအဃိဧါ, ခေတ်ယဉ်စည်းကြောင့်အဖီခိၣ်ဧါ, မ့တမ့ၢ်န့ၣ်မ့ၢ်လၢ ဟီၣ်ခိၣ်တၢ်ကူၣ်ဘၣ်ကူၣ်သ့ဆၢထီထီၣ်ဒီး တၢ်ဃူထီၣ်ပသီထီၣ်အါထီၣ်အဃိဒီး မိၢ်ပၢ်ဒီးဖိန့ၣ် တၢ်ထံၣ် တၢ်ဆိကမိၣ် တၢ်ပာ်လုၢ်ပာ်ပှ့ၤဆၢတဒ်သိးလိာ်သးအဃိန့ၣ် gap လီၤအသးအါတလၢအဃိန့ၣ် ပတၢ်ရ့လိာ်ဘၣ်ထွဲဒီးပမိၢ်ပပၢ်န့ၣ် မ့ၢ်တၢ်လၢအကီတခါလၢပကယူးယီၣ်အဝဲသ့ၣ်ဧါ. မ့တမ့ၢ်န့ၣ် မ့ၢ်ဖိသ့ၣ်တဖၣ်တဆိကမိၣ်ဒိၣ်မိၢ်ပၢ်နီၤ, တနီၤနီၤဖိဆဲအထင်တကြီးမိၢ်ပၢ်အီၤ, ယဖိဒိၣ်တဂၤစိၤလၢ အဝဲကိးကလီၤဝါကျိာ်ဖျဲးနၤန့ၣ် အဖံနီၤ, အဖံအီၤသိၣ်လိအီၤ ကလီၤဝါကျိာ်ဒီး အဝဲက့ၤတဲဝဲ နတဲကလီၤဝါကျိာ် pronunciation အဝဲအံၤန့ၣ်တဘၣ်ဘၣ်, အဝဲက့ၤကဲသရၣ်ဝဲန့ၣ်မး, တဘျီဖိသၣ်ဆၢန့ၣ် မ့ၢ်လၢအဝဲသ့ၣ်တဆိကမိၣ်ဒိၣ် မိၢ်ပၢ်သူၣ်က့သးပှၢ်အဃိ တၢ်ပာ်ကဲကၢ် မ့တမ့ၢ်န့ၣ် ပဆိကမိၣ်လၢ ပမ့ၢ်တယူးယီၣ်ပမိၢ်ပပၢ်နာ်က့န့ၣ် တဘၣ်တၢ်နီတမံၤဧိၤ, တၢ်လၢတၢ်ဂ့ၢ်လၢအကပိာ်ထွဲထီၣ်အခံတအိၣ်တၢ်နီတမံၤဧိၤ, အဃိ ပမ့ၢ်တယူးယီၣ်နာ်က့ တဘၣ်တၢ်နီတမံၤဘၣ်, တလိၣ်ပယူးယီၣ်ဘၣ်, ပဆိကမိၣ်ဒ်န့ၣ်အဃိဧါ. မ့တမ့ၢ် လၢဖိသ့ၣ်တဖၣ်န့ၣ် တသ့ၣ်ညါလၢပကြၢးယူးယီၣ်မိၢ်ပၢ်, အဝဲအံၤန့ၣ် မ့ၢ်ကစၢ်ယွၤအတၢ်မၤလိာ်, အဝဲမ့ၢ်တၢ်လၢအရ့ဒိၣ်, အဝဲန့ၣ် ခီဖျိလၢအဝဲသ့ၣ်တသ့ၣ်ညါအဃိဧါ. မ့တမ့ၢ်န့ၣ် ခီဖျိလၢမိၢ်ပၢ်တနီၤအတၢ်အိၣ်မူ တလီၤယူးယီၣ်ပာ်ကဲနီၤ, အဝဲပကထံၣ်ကအိၣ်စ့ၢ်ကီး လၢဟီၣ်ခိၣ်အန့ဆၢၣ်အဖီခိၣ်န့ၣ် အတၢ်အိၣ်မူလီၤရဲၣ်လီၤစၢၤအဃိန့ၣ်ဒီး သကဲးပဝးအဂ့ၤတအိၣ်အဃိဒီး ပတအဲၣ်ဒိးယူးယီၣ်ပာ်ကဲအဝဲသ့ၣ်ဘၣ်. မ့တမ့ၢ်လၢ ခ့ခါမိၢ်ပၢ်သ့ၣ်တဖၣ်ဘၣ်ဃုကျိၣ်စ့အါ အဃိဒီး လၢအဝဲသ့ၣ်အတၢ်ဟ့ၣ်တၢ်ဆၢကတီၢ်လၢ ဖိလံၤလၢဟံၣ်ဃီပူၤန့ၣ် တအိၣ်ယၤစှၤဝဲအဃိန့ၣ် ဖိလံၤဒီးမိၢ်ပၢ် တၢ်စဲဘူးလိာ်သးစှၤအဃိ တၢ်ယူးယီၣ်မိၢ်ပၢ်နာ်က့စှၤလီၤဝဲဧါ. မ့တမ့ၢ် မ့ၢ်မုၣ်ကီၤလံၢ်မၤတၢ်လၢဟံၣ်ဃီပူၤ လၢခရံာ်ဖိဟံၣ်ဃီပူၤ ဒိၣ်ထီၣ်အါထီၣ်အဃိနီၤ, မိၢ်ပၢ်တနီၤ အဝဲပျဲမုၣ်ကီၤလံၢ်လၢအတၢ်အိၣ်မူအပူၤအဃိ, မ့တမ့ၢ်ဖိတနီၤပျဲမုၣ်ကီၤလံၢ်လၢအတၢ်အိၣ်မူအဃိဒီး တၢ်ယူးယီၣ်မိၢ်ပၢ်စှၤဝဲဧါ. ဒီးမ့တမ့ၢ်န့ၣ် ဒ်သိးပဖုသရၣ်ဒိၣ် အဝဲဃ့ဘါထုကဖၣ်ဒီးပာ်ထွဲဝဲတဘီနီၤ, မိၢ်ပၢ်သ့ၣ်တဖၣ်အလီၢ်အိၣ်လၢကဘၣ်သိၣ်ဖိသိၣ်လံၤနီၤ, ကဘၣ်သိၣ်ဖိသိၣ်လံၤလၢကစၢ်ယွၤအကလုၢ်အကထါ, အဝဲအံၤန့ၣ် မ့ၢ်တၢ်လီၤပျဲၢ်လီၤဃိအိၣ်ဝဲအဃိဖိဆဲန့ၣ် တၢ်ဒိကနၣ်တအိၣ်ဘၣ်, တသ့ၣ်ညါကစၢ်ယွၤအကလုၢ်ကထါလၢအကြၢးယူးယီၣ်မိၢ်ပၢ်ဘၣ်န့ၣ် အဝဲအံၤန့ၣ် ပကက့ၤဆိကမိၣ်လီၤက့ၤပသး ဒီးပသ့ၣ်ညါလီၤဒၣ်ပသးလီၤ. ပသ့ၣ်ညါပတၢ်ဂံၢ်စၢ်ဘါစၢ်တဂၤစုာ်စုာ်ခဲလၢာ်န့ၣ်လီၤ. အဃိဒီးပကဆိကမိၣ်သကိးတၢ်ကတိၤတၢ်ယူးယီၣ်, ကလီၤဝါကျိာ်န့ၣ် honor, လၢပယီၤကျိာ်ဃီန့ၣ် ရိုသေစွာပြုခြင်း မ့ၢ်နီၤ. အဝဲအံၤန့ၣ် လၢယက့ၤကွၢ်က့ၤလၢကလီၤဝါအခီပညီ ဒီးပှၤကညီအခီပညီန့ၣ် ထီၣ်ဘးဝဲလၢပှၤကညီကျိာ်န့ၣ် တၢ်ယူးယီၣ်န့ၣ် ထီၣ်ဘးဝဲလၢတၢ်လၤတၢ်ကပီၤ, တၢ်ပာ်ကဲ, တၢ်ပာ်ဒိၣ်ပာ်ထီ တၢ်ယူးယီၣ်မိၢ်ပၢ်န့ၣ် သရၣ်တဂၤလၢအဝဲအတၢ်သိၣ်လိအပူၤန့ၣ်တဲပှၤလၢ မ့ၢ် attitude တခါ, မ့ၢ်တၢ်ပာ်သူၣ်ပာ်သးတမံၤ, ဒီးတၢ်ယူးယီၣ်မိၢ်ပၢ်န့ၣ် မ့ၢ် character တခါ, မ့ၢ်သကဲးပဝးတခါမ့ၢ်နီၤ. တဘျီတခီၣ်န့ၣ် ပဆိကမိၣ် ပယူးယီၣ်မိၢ်ပၢ်န့ၣ် မိၢ်ပၢ်အသကဲးပဝးမ့ၢ်တဂ့ၤန့ၣ် ပယူးယီၣ်အီၤတကဲဧိၤ. ဘၣ်ဆၣ်န့ၣ် ဖိလၢအတယူးယီၣ်မိၢ်ပၢ်န့ၣ် ဒုးပာ်ဖျါထီၣ်ဖိတဂၤအံၤအသကဲးပဝးလၢ အယူးယီၣ်မိၢ်ပၢ်တသ့တကဲ သကဲးပဝးမ့ၢ်နီၤ. အဝဲန့ၣ် ပဒုးဖျါထီၣ်ဒၣ်ပ character လီၤ. ပယူးယီၣ်တၢ်မ့ၢ်သ့န့ၣ် ပ character န့ၣ်ဖျါလၢအဂ့ၤ, ဒီးပမ့ၢ်တယူးယီၣ်တၢ်န့ၣ် ပ character န့ၣ် ကဖျါလၢအအၢန့ၣ် အဝဲန့ၣ် ဒိးသန့ၤထီၣ်အသးလၢပှဲၤလီၤ. တဒိးသန့ၤထီၣ်အသးလၢပှၤအဂၤလၢ ပကြၢးယူးယီၣ် ပတကြၢးယူးယီၣ်တမ့ၢ်ဒ်န့ၣ်ဘၣ်. အဃိဒီးတၢ်ယူးယီၣ်မိၢ်ပၢ်အံၤစ့ၢ်ကီး လၢသရၣ်တဂၤအတၢ်သိၣ်လိအဖီခိၣ်န့ၣ် အဝဲယနၢ်ပၢၢ်လၢ ပပာ်ဖျါအီၤသ့လၢကျဲအါမံၤအါမံၤမ့ၢ်နီၤ. ခီဖျိလၢပဟ့ၣ်မၤစၢၤပမိၢ်ပပၢ်လၢကျိၣ်စ့မ့ၢ်ဂ့ၤ, ခီဖျိလၢပဒိကနၣ်အကလုၢ်မ့ၢ်ဂ့ၤ, ခီဖျိလၢပအံးထွဲကွၢ်ထွဲအဝဲသ့ၣ်လၢနီၢ်ခိ လၢနီၢ်သးမ့ၢ်ဂ့ၤ, ခီဖျိပဟ့ၣ်အဝဲသ့ၣ်တၢ်ဆၢကတီၢ်မ့ၢ်ဂ့ၤ, ခီဖျိပကတိၤစံးဘျုးက့ၤအီၤမ့ၢ်ဂ့ၤ, ကျဲဆဲအိၣ်အါကံ ကအိၣ်နၤန့ၣ် အဝဲအံၤသ့ၣ်တဖၣ်စ့ၢ်ကီးကအိၣ်ဝဲ, ဘၣ်ဆၣ်အဝဲအံၤမ့ၢ်ကျဲတနီၤလၢယအဲၣ်ဒိးပာ်ဖျါ ဒ်ယမၤလိန့ၢ်တၢ်အသိးန့ၣ်လီၤ. အဃိဒီး ပကတဲလၢပှၤလၢအယူးယီၣ်တၢ်သ့တဂၤန့ၣ် ပာ်ဖျါထီၣ်အသကဲးပဝးလၢအမ့ၢ်တၢ်ယူးယီၣ်ပာ်ကဲ, ဒ်န့ၣ်အသိး ဖိတဂၤလၢအသးဆးအသးဖးလၢအယူးယီၣ်မိၢ်ပၢ်သ့တဂၤန့ၣ် အဝဲပာ်ဖျါထီၣ်ဖိတဂၤအတၢ်ပာ်သူၣ်ပာ်သးလၢအမိၢ်ပၢ်အဂီၢ်လၢအမ့ၢ်တၢ်ယူးယီၣ်, ဒ်န့ၣ်အသိး ဖိတဂၤလၢအသးအိၣ် အဲၣ်ဒိးယူးယီၣ်မိၢ်ပၢ်တဂၤန့ၣ် အဝဲအံၤ မိၢ်ပၢ်ကမ့ၢ်ပှၤဒ်လဲၣ်ဒ်လဲၣ်နာ်က့န့ၣ် အဝဲကဃုထၢလၢအကယူးယီၣ်ဝဲ, ခီဖျိလၢအဝဲသ့ၣ်ညါဝဲလၢအဝဲအံၤမ့ၢ်တၢ်မ့ၢ်တၢ်တီ ဒီးကစၢ်ယွၤအတၢ်ဘၣ်အသးတမံၤအဃိန့ၣ်လီၤ. အဃိဒီး ပဝဲအါဂၤ ပကက့ၤဆိကမိၣ်ထီၣ်က့ၤ ပတၢ်အိၣ်မူတဂၤဒီးတဂၤတဒ်သိးဘၣ်, ပတၢ်ပာ်လုၢ်ပာ်ပှ့ၤတဂၤဒီးတဂၤတဒ်သိးဘၣ်, ပတၢ်ပာ်သူၣ်ပာ်သးစ့ၢ်ကီးတဂၤဒီးတဂၤတဒ်သိးဘၣ်, ပတၢ်လဲၤခီဖျိလၢဟံၣ်ဃီပူၤစ့ၢ်ကီး တဂၤဒီးတဂၤတဒ်သိးဘၣ်. ပှၤတနီၤနီၤကတဲ အဝဲယူးယီၣ်အမိၢ်အပၢ်ကဲန့ၣ် ဘၣ်မနုၤလဲၣ် အမိၢ်အပၢ်ဂ့ၤန့ၣ်ဧိၤ, အမိၢ်အပၢ်အဲၣ်အီၤ, အမိၢ်အပၢ်ကဟုပံးကယာ်ဘၢအီၤ ဟ့ၣ်အီၤတၢ်ဆၢကတီၢ်, ယၤဒုးယယူးယီၣ်ယမိၢ်ယပၢ်တကဲဘၣ်, ဘၣ်မနုၤလဲၣ်န့ၣ် ယနီၢ်ဆံးခါ အဝဲတကွၢ်ထွဲယၤဂ့ၤဂ့ၤဧိၤ, အဝဲတအဲၣ်ယၤဧိၤ, အဝဲတတဲယၤလၢ အဲၣ်ယၤနီတဘျီဘၣ်, ကအိၣ်ဒ်န့ၣ်ဘၣ်နီၤ. ဘၣ်ဆၣ်န့ၣ် ပကက့ၤထံၣ်လီၤက့ၤပသးနီၤ, ပတၢ်ရ့လိာ်ဘၣ်ထွဲဒီးမိၢ်ပၢ်န့ၣ် တဂၤဒီးတဂၤတဒ်သိးဘၣ်. ဒ်န့ၣ်အသိး ပမိၢ်ပပၢ်နာ်က့န့ၣ် တဂၤဒီးတဂၤတဒ်သိးဘၣ်. အခဲအံၤ ဖံသရၣ်မုၣ်, ဖုသရၣ်, အမိၢ်အပၢ်, သူၣ်က့သးပှၢ်ခဲလၢာ်ခဲဆ့န့ၣ် တဂၤဒီးတဂၤန့ၣ် အက့ၢ်အဂီၤ အတၢ်ပာ်သူၣ်ပာ်သး အတၢ်လဲၤခီဖျိ တဂၤဒီးတဂၤတဒ်သိးလိာ်သကိးသးဘၣ်. အဃိန့ၣ် ပကထံၣ်ဘၣ်လၢ မိၢ်ပၢ်လၢအဂ့ၤအိၣ်တနီၤ, မိၢ်ပၢ်လၢအတဂ့ၤအိၣ်တနီၤ, ဒ်န့ၣ်အသိး ဖိစ့ၢ်ကီးတဂၤဒီးတဂၤတဒ်သိးဘၣ်. ဖိလၢအဂ့ၤစ့ၢ်ကီးအိၣ်, ဒီးဖိလၢအတဂ့ၤစ့ၢ်ကီးအိၣ်, မိၢ်ပၢ်လၢအသ့ၣ်ညါကစၢ်ယွၤဒီးအိၣ်မူဒိဂ့ၤတဲာ်ဘၣ်အိၣ်ဝဲ, ဒ်န့ၣ်အသိး မိၢ်ပၢ်လၢအတဒိၣ်တုာ်ခိၣ်ပှဲၤ, ဒီးမိၢ်ပၢ်လၢအတကြၢးကွၢ်လိာ် သ့ၣ်တဖၣ်စ့ၢ်ကီးကအိၣ်ဝဲ. အဃိန့ၣ်ဒီး ပဝဲဖိတနီၤန့ၣ် ပကဟဲဒိၣ်ထီၣ်ဘၣ်လၢ မိၢ်ပၢ်လၢ ပဘၣ်တဲလၢ အတမ့ၢ်ခရံာ်ဖိစ့ၢ်ကီး ကအိၣ်ဝဲတနီၤနီၤ, အဝဲန့ၣ်ကအိၣ်ဝဲဂၤမံၤဂၤမျိုးန့ၣ်လီၤ. ဒ်န့ၣ်အသိး ပဝဲဖိတနီၤန့ၣ် ပကမ့ၢ်တ့ၢ်လံဖိနၢ်လိၤ, ဖိလၢအယူးယီၣ်ပာ်ကဲမိၢ်ပၢ်, ဘၣ်ဆၣ်န့ၣ် ပဝဲတနီၤန့ၣ် လၢပတၢ်လဲၤခီဖျိ ပတၢ်တူၢ်ဘၣ်ခီၣ်ဘၣ် ပသးအတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ဘၣ်သ့ၣ်သ့ၣ် ပကယူးယီၣ်မိၢ်ပၢ်အဂီၢ်န့ၣ် ကမ့ၢ်တၢ်ကီတမံၤလၢပဂီၢ်န့ၣ် ပကအိၣ်ဝဲတဂၤတမံၤတဂၤတမျိုးန့ၣ်လီၤ. တမံၤဂ့ၤတမျိုးဂ့ၤန့ၣ် ဒ်ပမ့ၢ်ခရံာ်ဖိလံၤသ့ၣ်တဖၣ်အသိးန့ၣ် လံာ်စီဆှံအတၢ်နဲၣ်ကျဲဘၣ်နီၤ, အဝဲအံၤန့ၣ် guide တခါနီၤ, လံာ်စီဆှံအတၢ်နဲၣ်ကျဲလၢပဝဲခရံာ်ဖိအဂီၢ်န့ၣ် လံာ်စီဆှံတဲပှၤလၢ ယူးယီၣ်နမိၢ်ဒီးနပၢ်တက့ၢ်. လံာ်စီဆှံတပာ်ဖျါဝဲလၢ ပကဘၣ်ယူးယီၣ်ပမိၢ်ပပၢ်ဒ်လဲၣ်တကလုာ်လဲၣ်ဘၣ်နီၤ. What kinds of parents we should honor အဝဲန့ၣ် တပာ်ဖျါဝဲဘၣ်. လံာ်စီဆှံတတဲလၢ ယူးယီၣ်နမိၢ်ဒီးနပၢ်လၢအဂ့ၤတက့ၢ်. တပာ်ဖျါဒ်န့ၣ်ဘၣ်. လံာ်စီဆှံတကွဲးလၢ ယူးယီၣ်နမိၢ်ဒီးနပၢ်လၢအသ့ၣ်ညါကစၢ်ယွၤတက့ၢ်. လံာ်စီဆှံတကွဲးဒ်န့ၣ်ဘၣ်. လံာ်စီဆှံကွဲးဒၣ်ထဲလၢ ယူးယီၣ်နမိၢ်ဒီးနပၢ်တက့ၢ်. ထဲအကဲပမိၢ်ပပၢ်လံၤန့ၣ် ပကဘၣ်ယူးယီၣ်အီၤလီၤ. လံာ်စီဆှံပာ်ဖျါဝဲထဲလၢတၢ်ယူးယီၣ်မိၢ်ပၢ်အဝဲအံၤန့ၣ် အဝဲအံၤန့ၣ် မ့ၢ်ကစၢ်ယွၤအကလုၢ်ကထါန့ၣ် ပသမၢအီၤအလီၢ်တအိၣ်ဘၣ်. အဃိဒီး ပကမၤလိသကိးလၢလံာ်စီဆှံအပူၤ ပကကွၢ်လိကစၢ်ယ့ၣ်ၡူးခရံာ် ဖိသၣ်ယ့ၣ်ၡူးဒီးအဝဲအမိၢ်အပၢ်အတၢ်ရ့လိာ်ဘၣ်ထွဲ, ပကကွၢ်လၢလူၤကၣ်အဆၢဒိၣ် 2 အဆၢဖိ 40 တုၤလၢ 52 အပူၤန့ၣ် ပကထံၣ်ဘၣ်လၢ ဖိသၣ်ယ့ၣ်ၡူးဒီးအဝဲအတၢ်ဒိၣ်ထီၣ် ဒီးလၢအတၢ်ရ့လိာ်ဘၣ်ထွဲဒီးအမိၢ်ဒီးအပၢ်န့ၣ်လီၤ. ဖိသၣ်ဒိၣ်ထီၣ်ဝဲ ဒီးလၢပှဲၤဝဲဒီးတၢ်ကူၣ်ဘၣ်ကူၣ်သ့ဒီးယွၤအဘျုးအဖှိၣ်လီၤ. ဒီးအမိၢ်အပၢ်လဲၤထီၣ်ဆူယရူၤၡလ့ၣ်ကိးနံၤဒဲးလၢဘူၣ်လဲၤကပၤလီၤ. ဒီးတၢ်မၤအသးလၢအသးပှဲၤထီၣ် 12 နံၣ်န့ၣ် အဝဲသ့ၣ်ဒ်ဘူၣ်အလုၢ်အလၢ်အသိးန့ၣ် လဲၤထီၣ်ဆူယရူၤၡလ့ၣ်, ဒီးဖဲအမုၢ်နံၤတဖၣ်ပှဲၤထီၣ်ဝံၤဒီး ပှၤတဖၣ်က့ၤက့ၤဝဲ, ဒီးဖိသၣ်ယ့ၣ်ၡူးအိၣ်လီၤတဲာ်လၢ ယရူၤၡလ့ၣ်အပူၤလီၤ. ဒီးစီၤယိၤသးဒီးအမိၢ်တသ့ၣ်ညါဘၣ်, ဒီးဆိကမိၣ်ဝဲလၢအအိၣ်လၢပှၤလဲၤဒီးအီၤအကျါ, ဒီးက့ၤက့ၤဝဲတနံၤအကျဲလီၤ. ဒီးဃုအီၤသပှၢ်ပှၢ်လၢအဘူးအတံၢ်ဒီးအတံၤသကိးအကျါ, ဒီးတထံၣ်န့ၢ်ဘၣ်ဝဲဘၣ်, ဒီးက့ၤဃုက့ၤအီၤဆူယရူၤၡလ့ၣ်လီၤ. ဒီးတၢ်မၤအသးလၢ 3 နံၤ ဘူးကွံာ်ဒီးထံၣ်န့ၢ်အီၤလၢတၢ်လုၢ်ဟံၣ်ပူၤ, ဆ့ၣ်နီၤဝဲလၢသရၣ်သ့ၣ်တဖၣ်အသးကံၢ်ပူၤဒီးဒိကနၣ်အကလုၢ်ဒီးသံကွၢ်တၢ်လီၤ. ဒီးဖဲအဆၢဖိ 48 န့ၣ်, ဒီးတုၤအထံၣ်အီၤဒီးကမၢကမၣ်ဒိၣ်မး, ဒီးအမိၢ်စံးဘၣ်အီၤ, ဖိဧၢ, ဘၣ်မနုၤလၢနမၤပှၤဒ်အံၤလဲၣ်. ကွၢ်ကွၢ်, နဘၣ်ဒီးယၤအံၤ, ပသူၣ်အုးသးအုးဒီးပဃုလံနၤလီၤ. ဖဲန့ၣ်ကစၢ်ယ့ၣ်ၡူးခရံာ်အတၢ် အတၢ်မၤစၢၤ response န့ၣ် ပကထံၣ်ဘၣ်လၢအဆၢဖိ 51 ဒီးအဝဲဒၣ်က့ၤက့ၤဝဲဒီးအီၤ, ဒီးလဲၤဆူနစၤရ့း, ဒီးပာ်အသးလၢအဖီလာ်လီၤ. ပထံၣ်ဘၣ်လၢပယီၤကျိာ်န့ၣ် ကွဲးဝဲလၢ သူတို့စကားကို နားထောင်လျက်နေလေ၏. ကစၢ်ယ့ၣ်ၡူးခရံာ်အဝဲမ့ၢ်ကဲကစၢ်ယွၤ ဒီးလိၣ်ထီၣ်အသးလၢပှၤကညီဘၣ်ဆၣ်န့ၣ် ဒ်အမိၢ်အပၢ်မ့ၢ်ဒၣ်ပှၤပတီၢ်မုၢ်သ့ၣ်တဖၣ်လီၤ. ဘၣ်ဆၣ်န့ၣ် လၢလံာ်စီဆှံဖဲအံၤန့ၣ် ပထံၣ်ဘၣ်လၢအဝဲန့ၣ် ဒိကနၣ်အမိၢ်အပၢ်အကလုၢ်, ဒီးအဝဲတတဲအါတၢ်ဘၣ်, ဒ်အမိၢ်အပၢ်က့ၤကိးဝဲအီၤဆူနစၤရ့းအသိးန့ၣ် အဝဲက့ၤပိာ်ဝဲ, အဝဲပာ်လီၤအသးလၢအမိၢ်အပၢ်အဖီလာ်, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးန့ၣ် ပထံၣ်ဘၣ်ဝဲန့ၣ်လီၤ. လၢခံလံာ်စီဆှံတတီၤလၢပကမၤလိသကိးဃီန့ၣ် လၢ 1 ၡမူၤအ့လးအဆၢဒိၣ် 2 အပူၤန့ၣ် ပထံၣ်ဘၣ်လၢစီၤအ့လံဒီးအဖိခွါသ့ၣ်တဖၣ်အတၢ်ဒိတၢ်တဲာ်, ပကထံၣ်ဘၣ်လၢစီၤအ့လံန့ၣ် မ့ၢ်ပှၤလုၢ်တၢ်အဒိၣ်တဂၤ, အဝဲန့ၣ် ဟဲလီၤစၢၤလီၤသွဲၣ်လၢပှၤလ့ၤဝံအစၢၤအသွဲၣ်, ဘၣ်ဆၣ်အဖိသ့ၣ်တဖၣ်န့ၣ် တသ့ၣ်ညါယွၤဘၣ်. အဖိခွါတဖၣ်န့ၣ် အတၢ်ဒဲးဘးဒိၣ်ဝဲလၢကစၢ်ယွၤအမဲာ်ညါ, လၢအဆၢဖိ 22 န့ၣ် စီၤအ့လံန့ၣ် အသးပှၢ်ဒီးအဝဲနၢ်ဟူဝဲလၢကယဲၢ်တၢ်လၢအဖိခွါတဖၣ်မၤဝဲလၢအံၣ်စရ့လးခဲလၢာ်အကျါ, လၢအမံဃုာ်ဒီးပိာ်မုၣ်တဖၣ်လၢအမၤတၢ်လၢတၢ်အိၣ်ဖှိၣ်အဒဲအကျဲစၢၤန့ၣ်လီၤ. ဒီးအဝဲဒၣ်စံးဘၣ်အီၤ, သုမၤဒ်န့ၣ်ဘၣ်မနုၤလဲၣ်. အဂ့ၢ်ဒ်အံၤ, ယနၢ်ဟူသုမၤတၢ်အၢတဖၣ်လၢပှၤဂီၢ်မုၢ်အံၤခဲလၢာ်လီၤ. မၤတဂ့ၤ, ဖိခွါသ့ၣ်ဧၢ, အဂ့ၢ်ဒ်အံၤ, တၢ်အကစီၣ်လၢယနၢ်ဟူန့ၣ် တမ့ၢ်ဘၣ်တၢ်အဂ့ၤဘၣ်. လၢခံန့ၣ် ပထံၣ်ဘၣ်လၢအဆၢဖိ 25 န့ၣ် တၢ်ပာ်ဖျါအီၤလၢ စီၤအ့လံဒီးအဖိခွါ, စီၤအ့လံအဖိခွါသ့ၣ်တဖၣ်န့ၣ် တဒိကနၣ်အပၢ်အကလုၢ်ဘၣ်. ဒီးအဆၢဖိ 27 န့ၣ်, ဒီးယွၤအပှၤကညီတဂၤ ဟဲဆူစီၤအ့လံအအိၣ်ဒီးစံးဝဲဒၣ်, ယွၤစံးဒ်အံၤ, မ့ၢ်ယလီၤဖျါထီၣ်ယသးလၢနပၢ်အပှၤဟံၣ်ဖိအမဲာ်ညါလၢအအိၣ်လၢအဲၤကူပတူးလၢဖၤရိၤအဟံၣ်ပူၤ, ဒီးမ့ၢ်ယဃုထၢအီၤလၢအံၣ်စရ့လးအဒူၣ်ခဲလၢာ်အကျါ, ဒ်သိးအကကဲထီၣ်ယပှၤလုၢ်တၢ်အဒိၣ် လၢအကလုၢ်တၢ်လၢယတၢ်လုၢ်လီၢ်အဖီခိၣ်, ဒီးလၢအဆၢဖိ 29 န့ၣ်, သုယီၢ်လီၤယတၢ်လုၢ်, ဒီးတၢ်မၤဘူၣ်ယၤလၢယမၤလိာ်လၢယအိၣ်အလီၢ်အပူၤ, ဒီးမၤလၤကပီၤနဖိခွါတဖၣ်လၢယဖီခိၣ်, ဒ်သိးသုကမၤဘီၣ်ထီၣ်သုသးလၢယပှၤဂီၢ်မုၢ်အံၣ်စရ့လးအတၢ်မၤဘူၣ်အဂ့ၤကတၢၢ်တဖၣ်န့ၣ် မ့ၢ်အဘၣ်မနုၤလဲၣ်. အခီပညီန့ၣ် စံးဝဲလၢ ယွၤဃုထၢတ့ၢ်လံစီၤအ့လံအပှၤဟံၣ်ဖိ လၢအကမ့ၢ်ပှၤလုၢ်တၢ်အဒိၣ်အစၢၤအသွဲၣ်ဘၣ်ဆၣ်, ခီဖျိစီၤအ့လံအဖိခွါသ့ၣ်တဖၣ် တဒိကနၣ်အပၢ်အကလုၢ်ဒီးမၤတၢ်ဒဲးဘးလၢကစၢ်ယွၤအမဲာ်ညါအဃိန့ၣ်, ကစၢ်ယွၤအတၢ်ဆိကမိၣ်ဆီတလဲ, ပကထံၣ်ဘၣ်လၢအဆၢဖိ 30 န့ၣ်, မၤသးဒ်န့ၣ်ဒီး, ဒ်ယွၤအံၣ်စရ့လးအကစၢ်စံးဝဲဒၣ်, မ့ၢ်မးယစံးတ့ၢ်နၤလၢနပှၤဟံၣ်ဖိဒီးနပၢ်အပှၤဟံၣ်ဖိ ကလဲၤတၢ်လၢယမဲာ်ညါလီၤစိၤလီၤထီလီၤ. အဝဲအံၤန့ၣ် အဲၣ်ဒိးတဲဝဲလၢအကမၤတၢ်လၢ ပှၤလုၢ်တၢ်အဒိၣ်အစၢၤအသွဲၣ် ဒီးလၢယွၤအတၢ်လုၢ်ဟံၣ်တၢ်ဖံးတၢ်မၤ, မ့မ့ၢ်ခဲကနံၣ်အံၤ ယွၤစံးဝဲဒၣ်, မ်တၢ်သုတမၤအသးဒ်န့ၣ်ဒီးယၤတဂ့ၤ. အဝဲန့ၣ် ယွၤဆီတလဲ အတၢ်ဃုထၢဒီးယွၤပာ်ကတီၢ်ကွံာ် ပှၤလုၢ်တၢ်အဒိၣ်အစၢၤအသွဲၣ်လၢစီၤအ့လံအဖိခွါသ့ၣ်တဖၣ်အကျါ, ဒီးကစၢ်ယွၤတဲဝဲဒ်အံၤ, အဂ့ၢ်ဒ်အံၤ, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ဒီးပှၤလၢအတမၤတရီ, ပှၤလၢအမၤယၤတရီတပါန့ၣ် တၢ်ကမၤအီၤတရီတပါလီၤ. အဃိဒီးစီၤအ့လံအပှၤဟံၣ်ဖိ လီၢ်ခံန့ၣ် ပထံၣ်ဘၣ်လၢဘၣ်ဆိၣ်အၢ ဘၣ်ဆိၣ်အၢဒ်လဲၣ်န့ၣ် ကွၢ်ကွၢ်, မုၢ်နံၤတဖၣ်ကဟဲလၢယကဒီၣ်တဲာ်နစုဒုၣ်ဒီးနပၢ်အပှၤဟံၣ်ဖိအစုဒုၣ်, ဒီးပှၤသးပှၢ်တအိၣ်ဘၣ်လၢနပှၤဟံၣ်ဖိအကျါဘၣ်. ပှၤသူၣ်က့သးပှၢ်တအိၣ်ဘၣ်လၢစီၤအ့လံအဟံၣ်ဖိအကျါဘၣ်. ဒီးကသံဖဲအသူၣ်စၢ်သးဘီၣ်, ဒ်သိးအခဲအံၤပထံၣ်ပဖံပဖုသ့ၣ်တဖၣ် လၢသူၣ်က့သးပှၢ် 70 ဒီဘျဲၣ်အကတီၢ်န့ၣ် အဝဲအံၤန့ၣ် တၢ်တအိၣ်ဒ်န့ၣ်လၢၤဘၣ်. ကသံဝဲဖဲသူၣ်စၢ်သးဘီၣ်အကတီၢ်, ဒီးအဖိခွါခံဂၤလၢအမ့ၢ် စီၤဃါနဖံဒီး စီၤဖံနဃၣ်ခံဂၤန့ၣ် သံဝဲတနံၤဃီန့ၣ် အဝဲအံၤန့ၣ် ပထံၣ်ဘၣ်ယွၤအတၢ်စံၣ်ညီၣ်န့ၣ်လီၤ. အဃိဒီးအဝဲအံၤန့ၣ် လၢ စီၤအ့လံအဖိခွါခံဂၤအတၢ်ဒိတၢ်တဲာ်အံၤန့ၣ် ဒုးနၢ်ပၢၢ်ပှၤလၢတၢ်တဒိကနၣ်မိၢ်ပၢ်အကလုၢ်ဒီး တၢ်တပာ်ကဲကစၢ်ယွၤအတၢ်ဖံးတၢ်မၤ, ဒီးတၢ်တပာ်ကဲကစၢ်ယွၤန့ၣ် ပိာ်ထွဲထီၣ်အခံလၢတၢ်သံ ဒီးတၢ်ဆိၣ်အၢ, ဒီးလၢတၢ်ဂ့ၢ်အံၤအဖီခိၣ်န့ၣ် ပကထံၣ်ဘၣ်တၢ်ဂ့ၢ်ခံမံၤ, တၢတမံၤန့ၣ် ဒ်သိးပမုၢ်နံၤတဖၣ်ကထီထီၣ်, ဒ်သိးပဖိပလံၤတဖၣ်အသးအနံၣ်အလါ ကထီထီၣ် ကတုၤဃီၤတုၤ သူၣ်က့သးပှၢ်အကတီၢ်, ဒီးဒ်သိးပကအိၣ်ကၢအိၣ်ခိးအဂီၢ်န့ၣ် ပကဘၣ်ယူးယီၣ်မၤလၤကပီၤကစၢ်ယွၤခီဖျိ ပတၢ်ဒိကနၣ်မိၢ်ပၢ်အကလုၢ်လၢအမ့ၢ် ပကဘၣ်ယူးယီၣ်ပမိၢ်ပပၢ်လၢအမ့ၢ်ယွၤအတၢ်ဘၣ်အသးအကျဲန့ၣ်လီၤ. ဒီးခံထံၣ်တထံၣ်လၢပမၤလိန့ၢ်တၢ်န့ၣ် ဒ်ဖိအိၣ်ဒီးမူဒါလၢအကဘၣ်ဒိကနၣ်မိၢ်ပၢ်အကလုၢ်ဒီးယူးယီၣ်ပာ်ကဲမိၢ်ပၢ်အသိးန့ၣ် မိၢ်ပၢ်စ့ၢ်ကီးအိၣ်ဒီးမူဒါလၢအကသိၣ်ဖိလံၤလၢတၢ်သိၣ်တၢ်သီလီၤ. ဒီးဖိလၢအတဒိကနၣ်ဒီးအဃုထၢတၢ်မၤ တၢ်ဒဲးဘးအကျဲနီၤ မ့ၢ်အိၣ်န့ၣ်နီၤ မိၢ်ပၢ်တဖၣ်န့ၣ် ကဘၣ်ပာ်ဒိၣ်ယွၤ ခီဖျိလၢတၢ်သိၣ်နၢၤဖိလံၤ တင်းကျပ်စွာဆုံးမရမယ် လၢတၢ်သိၣ်ဃီၣ်ဃံးဃံးအဖီခိၣ်, ဒီးမိၢ်ပၢ်တဖၣ်ကဘၣ်ပာ်သူၣ်ပာ်သး ဒ်သိးအသုတပာ်ဒိၣ်ဖိလံၤနီၤ အါန့ၢ်ဒံးတၢ်ပာ်ဒိၣ်ယွၤန့ၣ်တဂ့ၤ. အဃိဒီး ပမ့ၢ်က့ၤကွၢ်က့ၤလၢအ့းဖ့းစူး 6 အပူၤန့ၣ် အဝဲအံၤ 2 ဒီး 3 န့ၣ် ဖိအမူဒါ, ဘၣ်ဆၣ်န့ၣ် ပထံၣ်စ့ၢ်ကီးလၢ 4 န့ၣ် မိၢ်ပၢ်အမူဒါ စီၤပီလူးအဝဲန့ၣ် တပာ်တ့ၢ်ဝဲဘၣ်နီၤ. ဒ်ဖိအမူဒါအိၣ်အသိးန့ၣ် မိၢ်အမူဒါန့ၣ်မ့ၢ်ဝဲလၢ ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ, မ့မ့ၢ်လူၤအီၤအီၤလၢကစၢ်အတၢ်သိၣ်တၢ်သီ ဒီးအတၢ်သိၣ်ဃီၣ်သီဃီၣ်အပူၤ, အဝဲအံၤန့ၣ် ပထံၣ်ဘၣ်စ့ၢ်ကီး, ဒီးပနၢ်ပၢၢ်လၢစီၤအ့လံးအတၢ်သိၣ်ဃီၣ် ဖိလံၤသ့ၣ်တဖၣ်န့ၣ် ဘၣ်တဲဝဲလၢ တၡိးအါအါဘၣ်, အဝဲအံၤန့ၣ် မ့ၢ်တၢ်တခါလၢအပိာ်ထွဲထီၣ်အခံသ့ၣ်တဖၣ်န့ၣ် ပထံၣ်ဝဲန့ၣ်လီၤ. လၢ 1 ၡမူၤအ့လး အဆၢဒိၣ် 24 အပူၤဃီန့ၣ် ပကထံၣ်ဘၣ်လၢစီၤဒၤဝံးဒီးစီၤစီလူးအဂ့ၢ်အကျိၤ, ဒီးစီၤစီလူးန့ၣ် မ့ၢ်စီၤပၤတဂၤလၢအကူၣ်အၢတၢ်လၢစီၤဒၤဝံးအဖီခိၣ်, ဒီးစီၤစီလူးန့ၣ်မ့ၢ်စီၤဒၤဝံးအမံၤပှၢ်ပိာ်ခွါတဂၤလၢအဃုမၤသံစီၤဒၤဝံး, ဘၣ်ဆၣ်န့ၣ် စီၤဒၤဝံးန့ၣ် တဟ့ၣ်တၢ်အၢလၢအစုပူၤဘၣ်. အဝဲတမၤဆၢက့ၤတၢ်အၢလၢတၢ်အၢဘၣ်. ဒီးစီၤဒၤဝံးန့ၣ် အဝဲန့ၣ် ဒိးန့ၢ်တၢ်ခွဲးတၢ်ယာ်လၢအကမၤသံစီၤပၤစီၤစီလူးတဂၤဘၣ်ဆၣ်န့ၣ် တမၤသံဝဲဘၣ်. ပျဲပူၤဖျဲးစီၤစီလူးအသးသမူ ခီဖျိလၢအဝဲပာ်လုၢ်ပာ်ပှ့ၤ ဒီးယူးယီၣ်ပာ်ကဲစီၤစီလူးဒ်အံၣ်စရ့လးအစီၤပၤတဂၤလၢ ယွၤဃုထၢတ့ၢ်လံအီၤတဂၤအသိးန့ၣ်လီၤ. ဖဲ 1 ၡမူၤအ့လး အဆၢဒိၣ် 24 အဆၢဖိ 6 ဒီး 7 န့ၣ် တၢ်ပာ်ဖျါအီၤဒ်အံၤ, မ်ယွၤအသုတဒုးမၤယၤလၢတၢ်တမံၤအံၤလၢယကစၢ် ယွၤအပှၤဒိးဖှူးအသးလၢယကယူၢ်ထီၣ်ယစုထီဒါအီၤန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်ယွၤအပှၤဒိးဖှူးအသးလီၤ. ဒီးစီၤဒၤဝံးတြီအပှၤကညီလၢတၢ်ကတိၤတဖၣ်န့ၣ် ဒီးတဟ့ၣ်အဂဲၤဆၢထၢၣ်ထီဒါစီၤစီလူးဘၣ်. အဃိဒီး ပမ့ၢ်က့ၤကွၢ်က့ၤလၢခံန့ၣ် ပထံၣ်ဘၣ်လၢ တၢ်ပိာ်ထွဲထီၣ်အခံလၢစီၤဒၤဝံးအတၢ်အိၣ်မူလၢခံန့ၣ် ပကထံၣ်လၢစီၤဒၤဝံးန့ၣ် အိၣ်မူဝဲဒ်အံၣ်စရ့လးအစီၤပၤတဂၤအသိး လၢစီၤစီလူးအလီၢ်ဘၣ်နီၤ, ကစၢ်ယွၤဃုထၢက့ၤအီၤ, ဒ်န့ၣ်အသိး စီၤဒၤဝံးအစၢၤအသွဲၣ်သ့ၣ်တဖၣ်န့ၣ် ထီၣ်ဘးတုၤကစၢ်ယ့ၣ်ၡူးခရံာ်. ပမ့ၢ်က့ၤကွၢ်က့ၤလၢမးသဲအဆၢဒိၣ် 1 အဆၢဖိ 1 န့ၣ် ပကထံၣ်ဘၣ်လၢ စီၤယိၤသးလၢအမ့ၢ်ကစၢ်ဖိသၣ်ယ့ၣ်ၡူးအပၢ်တဂၤန့ၣ် ဟဲလီၤစၢၤလီၤသွဲၣ်လၢစီၤဒၤဝံးအဒူၣ်အထၢအကျါန့ၣ် ပထံၣ်ဒီးအဝဲပနၢ်ပၢၢ်လၢစီၤဒၤဝံးအလီၢ်ပစိာ် အဝဲန့ၣ် မ့ၢ်တၢ်လီၤထူလီၤယိာ်ခီဖျိလၢ အစၢၤအသွဲၣ်လၢအမ့ၢ်ကစၢ်ယ့ၣ်ၡူးခရံာ်လၢအမ့ၢ်တၢ်လီၤထူလီၤယိာ်ကစၢ်တဂၤ ဟဲလီၤစၢၤလီၤသွဲၣ်လၢအဒူၣ်အထၢအကျါအဃိန့ၣ်လီၤ. အဃိန့ၣ် ပကဆိကမိၣ်က့ၤ ပမ့ၢ်ယူးယီၣ်ပမိၢ်ပပၢ်န့ၣ် ပကဒိးန့ၢ်တၢ်ဘျုးတၢ်ဖှိၣ်မနုၤလဲၣ်. ပမ့ၢ်ယူးယီၣ်ပမိၢ်ပပၢ်န့ၣ် ပကဒိးန့ၢ်တၢ်ဘျုးတၢ်ဖှိၣ်မနုၤလဲၣ်. ပဝဲဘါဟီၣ်ခိၣ်ဖိဆၢန့ၣ် တၢ်အဘူးအလဲနီၤ အကျိၣ်စ့စူ မ့ၢ်တအိၣ်န့ၣ် ပတအဲၣ်ဒိးမၤတၢ်နီတမံၤဘၣ်. ဖိသၣ်ဒၣ်လဲာ်န့ၣ် အဝဲသ့ၣ်မ့ၢ်ပြၢတၢ်န့ၣ် အဲၣ်ဒိးဒိးန့ၢ်ခိၣ်ဖး, ပှၤလၢအဂုာ်ကျဲးစၢးတၢ်တဂၤစ့ၢ်ကီး အဝဲဆၢဝဲလၢအကဒိးန့ၢ်တၢ်တမံၤမံၤလၢအတၢ်ဂုာ်ကျဲးစၢးအဖီခိၣ်လီၤ. ဒ်န့ၣ်အသိး ဖိလၢအယူးယီၣ်မိၢ်ပၢ်တဂၤန့ၣ် လံာ်စီဆှံပာ်ဖျါဝဲလၢကဒိးန့ၢ်တၢ်ဘျုးတၢ်ဖှိၣ်လီၤ. တၢ်ဘျုးတၢ်ဖှိၣ်မနုၤလဲၣ်န့ၣ် အဝဲန့ၣ် ပကထံၣ်ဘၣ်လၢလံာ်စီဆှံအပူၤန့ၣ် 2 မိၤၡ့အဆၢဒိၣ် 20 အဆၢဖိ 12, ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်နပၢ်တက့ၢ်. ဒ်သိးနမုၢ်နံၤတဖၣ်ကထီထီၣ် ဒ်န့ၣ်အသိး 5 မိၤၡ့ 5:16, ဒ်ယွၤနကစၢ်မၤလိာ်နၤအသိးန့ၣ် ဒ်သိးနမုၢ်နံၤတဖၣ်ကထီထီၣ်, ဒီးတၢ်ကဂ့ၤထီၣ်လၢနဂီၢ် လၢကီၢ်ပူၤလၢယွၤဟ့ၣ်လီၤနၤဒီး ယူးယီၣ်နမိၢ်နပၢ်တက့ၢ်. ဒ်သိးတၢ်ကဂ့ၤထီၣ်လၢနဂီၢ်, ဒ်န့ၣ်အသိး အ့းဖ့းစူး 6:2 ဒီး 3, ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနကကၢကခိၣ်လၢဟီၣ်ခိၣ်ချၢလီၤ. နသးကကၢကခိၣ်လၢဟီၣ်ခိၣ်ချၢလီၤ. အဃိန့ၣ် ဘၣ်မနုၤပကြၢးယူးယီၣ်ပမိၢ်ပပၢ်လဲၣ်န့ၣ် ပထံၣ်ဘၣ်လၢအစှၤကတၢၢ်လၢတၢ်ဂ့ၢ်လွံၢ်မံၤအဖီခိၣ်န့ၣ်လီၤ. တၢတမံၤန့ၣ် မ့ၢ်တၢ်လၢအဂ့ၤ, မ့ၢ်တၢ်လၢအဂ့ၤလၢပဂီၢ်, ခံမံၤတမံၤန့ၣ် ဒ်သိးပမုၢ်နံၤတဖၣ်ကထီထီၣ်, သၢမံၤတမံၤန့ၣ် ဒ်သိးပကအိၣ်မူဘီၣ်ထီၣ်ညီထီၣ်အဂီၢ်, ဒီးလွံၢ်မံၤတမံၤန့ၣ် ဒ်သိးပသးသမူကကၢကခိၣ်လၢဟီၣ်ခိၣ်ချၢလီၤ. လၢပယီၤကျိာ်ဃီန့ၣ် အဝဲပာ်ဖှိၣ်ဝဲခံဘီလၢအမ့ၢ် အသက်တာရှည်၍ ကောင်းစားခြင်း, အသက်တာလည်းရှည်ရမယ် ကောင်းလည်းကောင်းစားရမယ်ပေါ့နော်. တဘျီတခီၣ်တနီၤနီၤ ပသးဒူထီၣ်ဘၣ်ဆၣ် ပတကောင်းစားကအိၣ်တနီၤ, ပကောင်းစားဘၣ်ဆၣ်ပသးသမူဖုၣ်ကအိၣ်စ့ၢ်ကီးတနီၤ, ဘၣ်ဆၣ်ဖဲအံၤန့ၣ် တၢ်ယူးယီၣ်မိၢ်ပၢ်န့ၣ် ဟဲပိာ်ထွဲထီၣ်အခံလၢ အသက်တာရှည်၍ ကောင်းစားခြင်း တနည်းအားဖြင့် ပတဲအီၤသ့လၢ ပကအိၣ်မူနံၣ်အလါ ပသးသမူကထီတကးဘၣ်အမဲာ်ညါန့ၣ် ပသးသမူန့ၣ် ကဘီၣ်ထီၣ်ညီထီၣ်ဒီးကကၢကခိၣ်ဝဲန့ၣ်လီၤ. ဒီးလၢ 2 မိၤၡ့ 21, 15 ဒီး 17 န့ၣ် ဘၣ်တၢ်ပာ်ဖျါအီၤလၢပှၤအံၣ်စရ့လးအလုၢ်အထၢအကျါန့ၣ် အဝဲအံၤန့ၣ် မ့ၢ်စီၤမိၤၡ့အတၢ်သိၣ်တၢ်သီ မ့မ့ၢ်ပှၤလၢအတီၢ်အမိၢ်အပၢ်, ပှၤလၢအတီၢ်အမိၢ်အပၢ်, ဒီးမ့မ့ၢ်ပှၤလၢအဆိၣ်အၢအမိၢ်အပၢ်တဂၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. သ့ၣ်ဒၢၣ်လီၤ. အဝဲအံၤန့ၣ်လီၤပျံၤ ပှၤလၢအတီၢ်အမိၢ်အပၢ်ဒီးပှၤလၢအဆိၣ်အၢအမိၢ်အပၢ်တဂၤန့ၣ်လီၤ. အဃိဒီးမ့ၢ်တၢ်လီၤပျံၤတမံၤလီၤ. တၢ်တယူးယီၣ်မိၢ်ပၢ်အဘူးအလဲမ့ၢ်ဝဲတၢ်သံလီၤ. မ့မ့ၢ်တၢ်ယူးယီၣ်မိၢ်ပၢ်အဘူးအလဲန့ၣ် ကမ့ၢ်ဝဲ တၢ်အိၣ်ကၢအိၣ်ခိး, တၢ်အိၣ်မူလၢအထီ ဒီးတၢ်အိၣ်မူလၢအဘီၣ်ထီၣ်ညီထီၣ် ဒီးအဝဲအံၤန့ၣ် မ့ၢ်တၢ်ဘၣ်ယွၤအသးဒီးမ့ၢ်တၢ်ဂ့ၤတမံၤလၢပဂီၢ်န့ၣ်လီၤ. အဃိဒီး ယအဲၣ်ဒိးတဲပျးယဟံၣ်ဖိဃီဖိအဂ့ၢ်တစဲးဘၣ်နီၤ. တဘျီတခီၣ်ပတဲထဲလၢလံာ်စီဆှံနီၤ, ဘၣ်ဆၣ်န့ၣ် အခဲအံၤလၢတၢ်အိၣ်သးနာ်က့န့ၣ် ကစၢ်ယွၤမၤတၢ်, ဒီးပထံၣ်ဘၣ်တၢ်အဒိအတဲာ်သ့ၣ်တဖၣ်ဒီး အဝဲအံၤမ့ၢ်တၢ်အိၣ်သးတမံၤစ့ၢ်ကီးန့ၣ်လီၤ. တချုးလၢယတဲန့ၣ် ယဃ့ခွဲးလၢ ယမိၢ်ယပၢ်ယမုၢ်ဂၤအဝဲသ့ၣ်ဝံၤမးယတဲဘၣ်နီၤ. အဃိဒီးတဘျီတခီၣ်န့ၣ် လၢတၢ်စံၣ်တဲၤတဲလီၤအဖီခိၣ်န့ၣ် ယဖိဒိၣ်ရှဲပၢ် ယပုၢ်ရှဲပၢ် ယတဲဘၣ်အဝဲသ့ၣ်အဂ့ၢ်အကျိၤဒီး လၢခံအဝဲသ့ၣ်က့ၤနၢ်ဟူဝဲဒီး အဝဲသ့ၣ်တဲယၤလၢ ယတဃ့အဝဲသ့ၣ် permission မး, ယတဃ့အဝဲသ့ၣ်တၢ်ခွဲးဒီး ယတဲအဂ့ၢ်လၢတၢ်ကစီၣ်အပူၤ. ဘၣ်ဆၣ်အခဲအံၤန့ၣ် ယသံကွၢ်ဆိ ယမိၢ်ယပၢ်ယမုၢ်ဂၤတၢ်ခွဲးဝံၤမး အဝဲသ့ၣ်အၢၣ်လီၤဝဲအဃိယတဲဘၣ်နီၤ. ယမ့ၢ်ကွၢ်ယမုၢ်ဂၤအတၢ်အိၣ်မူန့ၣ် အဝဲအခဲအံၤပှဲၤထီၣ် 72 နံၣ်ဘၣ်နီၤ. အခဲအံၤအဝဲအိၣ်လၢ ပှၤသူၣ်က့သးပှၢ်သ့ၣ်တဖၣ်အသိးအကျါနီၤ. ဒီးအဝဲန့ၣ်မ့ၢ် ယက့ၤနၢ်ဟူက့ၤဘၣ်နီၤ, ဒီးယသ့ၣ်ညါလၢအဝဲမ့ၢ်ဖိမုၣ်တဂၤလၢအကွၢ်အပၢ်ဂ့ၤဂ့ၤ, ယဖုန့ၣ် အကဲတၢ်အိၣ်ဖှိၣ်သရၣ်, ဒီးအဝဲန့ၣ်သံဝဲဖဲအသးအိၣ် 86 နံၣ်, ဘၣ်ဆၣ်တချုးလၢအဝဲသံဝဲန့ၣ် အဝဲဒိးန့ၢ်တၢ်ဆူးတၢ်ဆါနးနးကလဲာ်, ဖဲန့ၣ်အခါန့ၣ် ယမုၢ်ဂၤန့ၣ်ကွၢ်ထွဲအီၤဂ့ၤဂ့ၤ, ဒီးမုၢ်တနံၤန့ၣ် ယမုၢ်ဂၤက့ၤတဲပျးယၤဘၣ်နီၤ, ဘၣ်တနံၤန့ၣ် ယဖုန့ၣ်အဝဲပၢၢ်ထီၣ်လၢလီၢ်မံခိၣ်ဒီးအဝဲဟီၣ်ဝဲဒၣ်, အဝဲဟီၣ်ဝဲဒၣ်ဒီး ယမုၢ်ဂၤန့ၣ်အိၣ်ဒၣ်တဂၤလီၤ ဆိုတော့ ပှၤထံၣ်အိၣ်ယမုၢ်ဂၤလီၤန့ၣ်နီၤ. ယမုၢ်ဂၤလဲၤသံကွၢ်အပၢ် ဘၣ်မနုၤနဟီၣ်လဲၣ်နီၤ, ဒီးအဝဲတဲဝဲဒၣ် ယစဉ်းစားနီၤ, နမ့ၢ်တအိၣ်မူန့ၣ် အခဲအံၤမတၤကကွၢ်ယၤလဲၣ်နီၤ, အဝဲတဲဝဲဒၣ်ဒ်န့ၣ်ဘၣ်နီၤ. အဃိဒီးတၢ်ဂ့ၢ်အံၤဆဲန့ၣ် ယက့ၤဆိကမိၣ်ထီၣ်က့ၤဒီး အခဲအံၤယက့ၤကွၢ်ယမုၢ်ဂၤအတၢ်အိၣ်မူနီၤ, ယထံၣ်အီၤလၢအဝဲန့ၣ်ဘၣ်ဆိၣ်ဂ့ၤ ခီဖျိလၢအဝဲတဒိးန့ၢ်တၢ်ဆါဒိၣ်ဒိၣ်မုၢ်မုၢ်ဘၣ်. အဝဲထီၣ်တၢ်ဆါဟံၣ် ပတလဲၤကွၢ်ဘၣ်အီၤလၢတၢ်ဆါဟံၣ်နီတဘျီဘၣ်. ဒီးအဝဲန့ၣ် အသးဖှံလၢအသးပှၢ်ဆၢကတီၢ် ဒ်သိးဖိသၣ်လီၤ. အဝဲတၢ်အီၣ်တၢ်အီနာ်က့ အဝဲအီၣ်ဝဲဘဲ, အီၣ်ဝဲဝံၣ်, အိၣ်ဆူၣ်အိၣ်ချ့ဘၣ်နီၤ. အဝဲန့ၣ် ပထံၣ်ဘၣ်လၢ အဝဲအံၤန့ၣ် လၢယဂီၢ်န့ၣ် ယထံၣ်ဒ်သိးတၢ်ဆိၣ်ဂ့ၤတမံၤ ခီဖျိလၢအဝဲအံးထွဲကွၢ်ထွဲအပၢ် လၢအသးပှၢ်အဆၢကတီၢ်န့ၣ်လီၤ. ဒ်န့ၣ်အသိး ယက့ၤကွၢ်က့ၤယမိၢ်, ယမိၢ်န့ၣ် အဝဲန့ၣ်အခဲအံၤအကပှဲၤထီၣ် 70 လၢလါမ့ၤဘၣ်နီၤ. အဝဲန့ၣ်မ့ၢ်ဖိသဒါ ဒီးအဝဲစ့ၢ်ကီးမ့ၢ်ဖိနၢ်လိၤတဂၤ. အဝဲတဲပျးယၤ မၢ်ကၠံ လၢယတၢ်အိၣ်မူအပူၤန့ၣ် ခီဖျိလၢယဒိကနၣ်ယမိၢ်ယပၢ်အကလုၢ်ဒီး ယမၤဘၣ်အဝဲသ့ၣ်အသးဘၣ်နီၤ. ယမိၢ်န့ၣ် အဝဲတဲပျးယၤလၢ အမိၢ်အပၢ်မ့ၢ်တကြိုက်တၢ်န့ၣ် တမၤနီတစဲးဘၣ်နီၤ. အဝဲန့ၣ်မၤမုာ်ဝဲဒၣ်အမိၢ်အပၢ်အသး. အဃိန့ၣ် အဝဲတဲဒၣ်အခဲအံၤန့ၣ် ယဘၣ်ဆိၣ်ဂ့ၤ, ယဘၣ်ဆိၣ်ဂ့ၤဒ်လဲၣ်န့ၣ် အခဲအံၤန့ၣ် ယဟံၣ်ဖိဟံၣ်ဝါနာ်က့ဘၣ်နီၤ, ယတကွၢ်ဘၣ်ယဖိဘၣ်, ယမုၢ်ဂၤ, ယဝဲၢ်မုၣ်န့ၣ် အဝဲကွၢ်ဝဲနီၤ. ယအိၣ်ဒီးယမုၢ်ဂၤအပျိၢ်က့လၢ ဖဲမ့ၢ်ကဲလၢအကွၢ်ယဖုတဂၤဘၣ်နီၤ. အဝဲန့ၣ်ကွၢ်ပှၤဒိၣ်ထီၣ်, အဝဲကွၢ်ပှၤလၢပနီၢ်ဆံးဆံးအခါနီၤ. ဒ်ဒီး ဒ်န့ၣ်အသိးယမိၢ်စ့ၢ်ကီးတဲဝဲလၢ ယဖိအိၣ်နာ်က့ ယအဲၣ်ယတပျဲနီတနၤဘၣ်, ယဝဲၢ်မုၣ်န့ၣ် အဝဲန့ၣ် ဖိသၣ်မံဟီၣ်ရၤမးန့ၣ် အဝဲပၢၢ်ထီၣ်ဒီး အဝဲကွၢ်ဝဲဒီး မ့ၢ်ကဘၣ်ဒုးအိၣ်နုာ်မး အဝဲဟဲစိာ်လၢယအိၣ်ဒီး ယဒုးအိၣ်နုာ်လီၤဒီး ဒီးအဝဲတဲဝဲဒၣ်လၢ ယတလိၣ်လဲၤစ့ဒီး ယတလိၣ်လဲၤ, ယတလိၣ်ဖီအီၣ်တၢ်စ့ၢ်ကီးဘၣ်ဒီး ယဝဲၢ်မုၣ်န့ၣ် လဲၤစ့ဒီးဖီအီၣ်တၢ် အဝဲမၤဝဲလၢပျီဒီး အဝဲမၤဝဲဒီး လၢယဂီၢ်န့ၣ်ဂ့ၤလီၤဒီး အဝဲတဲဝဲဒၣ်လၢ အဝဲအတၢ်ဆိၣ်ဂ့ၤတမံၤဘၣ်နီၤ. အဝဲက့ၤတဲပျးယၤအတၢ်ဆိၣ်ဂ့ၤ အဝဲပျၢၤဘၣ်ဝဲလၢ အိၣ်ဘၣ်ဝဲဘီၣ်ဘီၣ်ညီညီနီၤ. အဝဲအံၤန့ၣ် ယထံၣ်စ့ၢ်ကီးလၢ မ့ၢ်တၢ်ဆိၣ်ဂ့ၤတမံၤလၢအဒိကနၣ်မိၢ်ပၢ်အကလုၢ်လီၤ. မ့မ့ၢ်ယပၢ်, ယပၢ်ဃီန့ၣ် အဝဲအံၤအခဲအံၤ တုၤဝဲလၢအသးအိၣ် 74 နံၣ်ဘၣ်နီၤ. န့ၣ် အဝဲဖဲအနီၢ်ဆံးအခါန့ၣ်, လၢပနီၢ်ဆံးအခါန့ၣ်နီၤ အဝဲန့ၣ် ထီဘိန့ၣ် အဝဲက့ၤကီၢ်ဟးပှၤဆူပဖံအိၣ်ဘၣ်နီၤ. ယပၢ်န့ၣ်လၢညါအဝဲမၤတၢ်လၢကီၢ်ပယီၤထးခီ, ဒီးယဖံဃီန့ၣ်အိၣ်လၢကီၢ်ကၠၤအ့, လၢကၠၤအ့စ့ကၠံ ဒီးအဝဲန့ၣ်က့ၤကီၢ်ပှၤထီဘိ, ဒီးအဝဲန့ၣ် ယဖံန့ၣ် လၢအသးပှၢ်အဆၢကတီၢ်န့ၣ် ယပၢ်န့ၣ်ဟ့ၣ်က့ၤအီၤတၢ်ဆၢကတီၢ်, ဒီးယဖံန့ၣ် အဝဲန့ၣ် လၢအသးပှၢ်အဆၢကတီၢ်န့ၣ် ဖိခွါလၢအကွၢ်ထွဲအီၤဘၣ်နီၤ ဟဲက့ၤဒုးအိၣ်သကိးအီၤ, တၢ်လၢအလိၣ်န့ၣ် ဟ့ၣ်အီၤန့ၣ်မ့ၢ်ယပၢ်, ဒီးအဝဲယထံၣ်လၢယပၢ်န့ၣ် အဝဲပာ်ကဲအမိၢ်မနုၤညါ, လၢစိၤဖဲန့ၣ်အဆၢကတီၢ်န့ၣ် TV န့ၣ် တအိၣ်လၢဟံၣ်ကိးဖျၢၣ်ဒဲးဘၣ်. ဘၣ်ဆၣ်န့ၣ် ယပၢ်န့ၣ် ဒ်သိးယဖံအသးပှၢ်အဆၢကတီၢ်န့ၣ် ကကွၢ်ဘၣ်တၢ်ဂီၤမူအဂီၢ်န့ၣ် အဝဲက့ၤစိာ်ဝဲ က့ၤပှ့ၤန့ၢ်ဝဲ TV, ဒ်န့ၣ်အသိး ယဖုဘၣ်နီၤ လၢယပၢ်တကပၤန့ၣ် အဝဲတချုးသံန့ၣ်ဘၣ်နီၤ အဝဲန့ၣ် အဲၣ်ဒိးဝဲလၢယမိၢ်ယပၢ်ကဆီဟံၣ်ဆီဃီနီၤ အဝဲဘၣ်န့ၢ်ယပၢ်လၢ ကဟံးယမိၢ်ဘၣ်နီၤ. ဖဲန့ၣ်အခါန့ၣ် ယမိၢ်ယပၢ်န့ၣ် တကဲထီၣ်ဒီးတၢ်အဲၣ်တီဒံးဘၣ် ယဆိကမိၣ်ဘၣ်နီၤ. လၢခံန့ၣ် ယနာ်အပၢၢ်က့ၤလၢ အဝဲသ့ၣ်ခံဂၤန့ၣ် ဟံးန့ၢ်လီၤအသးဒီး အဝဲအံၤန့ၣ် ယနာ်စ့ၢ်ကီးလၢ ယပၢ်န့ၣ် အဝဲတူၢ်လိာ်ဝဲ ယဖုအတၢ်ဘၣ်အသးနီၤ ဒီးအဝဲသ့ၣ်ဆီဟံၣ်ဆီဃီ ဒီးလၢယပၢ်အတၢ်အိၣ်မူအခဲအံၤစ့ၢ်ကီးယထံၣ်နီၤ အဝဲန့ၣ် တၢ်ဆူးတၢ်ဆါလၢအပူၤန့ၣ်အါကံလီၤ. ဘၣ်လဲၤဆေးရုံခဏခဏ ဒ်သိးလၢတၢ်ကွဲးတၢ်ကၤနာ်က့ၤဖးဒိၣ် အဝဲဘၣ်မၤဝဲ operation ရှဲလၢအဒိၣ်ဘၣ်နီၤ. ပဆိကမိၣ်ကသံကသံနီၤ ပဆိကမိၣ် ဒ်န့ၣ်တဘျီတဘျီလၢအဝဲမ့ၢ်ဆူးစါတဘျီတဘျီလၢမ့ၢ်ဘၣ်လဲၤကွဲးကၤအသးန့ၣ် ဘၣ်ဆၣ်န့ၣ် ကစၢ်ယွၤမၤတၢ်လီၤလးဖးဒိၣ် ဒ်သိးလၢ ကသံၣ်သရၣ်လၢအဟဲလၢ နိုင်ငံခြား ဟဲတုၤဒီးဟဲကွဲးအီၤ ဒီးအဝဲအတၢ်ကွဲးကၤအသးန့ၣ် အဝဲန့ၣ်ဘၣ်တဲလၢ အောင်မြင် ဒီးအဝဲအသးသမူထီထီၣ်က့ၤ ဒ်န့ၣ်ဘၣ်နီၤ. တဘျီတဘျီပထံၣ်ဘၣ်လၢအဝဲအတၢ်ဆူးတၢ်ဆါအဖီခိၣ်ဒီး ယထံၣ်လၢအဝဲအံၤစ့ၢ်ကီးမ့ၢ်တၢ်ဆိၣ်ဂ့ၤတမံၤလၢအတၢ်အိၣ်မူအပူၤဘၣ်နီၤ. အဃိဒီး ယက့ၤကွၢ်က့ၤယမိၢ်ယပၢ်ဒီးယမုၢ်ဂၤအတၢ်အိၣ်မူဒီးလၢတၢ်ဒိဂ့ၤတဲာ်ဘၣ်လၢအဝဲသ့ၣ် ပာ်ဒိၣ်ပာ်ကဲမိၢ်ပၢ် သူၣ်က့သးပှၢ်သ့ၣ်တဖၣ်အံၤန့ၣ် ယထံၣ်လၢတၢ်ဆိၣ်ဂ့ၤအိၣ်လၢအဝဲသ့ၣ်အပူၤန့ၣ်လီၤ. အဃိဒီး လၢ ပမ့ၢ်က့ၤကွၢ်က့ၤလၢ sorry လၢအခဲအံၤပဝဲဖိလံၤသ့ၣ်တဖၣ်စ့ၢ်ကီးနီၤ အဝဲအံၤန့ၣ် ပမၤလိန့ၢ်တၢ်လၢပမိၢ်ပပၢ်အိၣ်အသိးန့ၣ် ယနာ်လၢမုၢ်တနံၤန့ၣ် ပဖိပလံၤဆဲကကွၢ်လိက့ၤပှၤ ဒီးကက့ၤမၤလိန့ၢ်တၢ်လၢပအိၣ်လီၤ. ဘၣ်တနံၤန့ၣ် အဝဲ ယနီၢ်ကါဘၣ်နီၤ ယနီၢ်ကါလၢအဝဲန့ၣ် ပဟဲက့ၤလၢဟံၣ်စၢၢ်ခံလၢမုၢ်ခံအကတီၢ် ယဲန့ၣ် ယမ့ၢ်နီၢ်ကါလၢဟါလီၤခီန့ၣ် ခီဖျိလၢယဘၣ်ဆီမျက်မှန်အဃိန့ၣ် ယတထံၣ်တၢ်ဂ့ၤဂ့ၤဘၣ် တၢ်ကဘီမံဆဲးယၤန့ၣ် ယတထံၣ်တၢ်ဂ့ၤဂ့ၤအဃိန့ၣ် ယတအဲၣ်ဒိးနီၢ်လၢမုၢ်ခံအဆၢကတီၢ်ဘၣ်. ဘၣ်ဆၣ်အတဟါန့ၣ် ပဟဲက့ၤစၢၢ်ခံ ဖဲန့ၣ်အခါန့ၣ် ယမိၢ်န့ၣ် အဝဲပာ်လၢကါပူၤဒီး အဝဲတဲဝဲဒၣ် သးအဲၣ်ဒိးအီၣ်တၢ်တခါတမံၤဘၣ်နီၤ. အဝဲန့ၣ်အသး အဝဲမၢယပၢ်ကတီၢ်ကါဒီး ပလဲၤလၢ စားသောက်ဆိုင် တခါဘၣ်နီၤ. ဘၣ်ဆၣ်ယတဲအီၤအမိၢ် မ့ၢ်တုၤလၢဟံၣ်မး ကွၢ်ဃုအီၣ်တခါခါဘၣ်နီၤ. အခဲအံၤတၢ်ခံးလံ ဆိုင် နာ်က့ကပံးလီၤ. ယဲနာ်က့ယမီကါန့ၣ် အဆင်တသိပ်ပြည့်အိၣ် ပကက့ၤ ဘၣ်ဆၣ်အဝဲတမ့ၢ်အိၣ် အဝဲအဲၣ်ဒိးလဲၤဝဲ လဲၤဝဲလၢခံဒီး okay အဝဲအဲၣ်ဒိးလဲၤစီ ယလဲၤဒီး ယလဲၤဒီး ပလဲၤတုၤအီၤ ဆိုင် အီၤပံးလီၤ. ဆိုင် အီၤပံးဒီးန့ၣ် ယသးဖျိးဘၣ်နီၤ. ယတဲ အစှၤကတည်းက ယတဲနၤန့ၣ် အဝဲန့ၣ် ဆိုင် ကပံးလီၤ တၢ်ခံးလံန့ၣ် နဟဲဘၣ်နီၤ. ယက့ၤတဲဘၣ်အီၤလၢတၢ်သူၣ်ဒိၣ်သးဖျိး ဖဲန့ၣ်အခါန့ၣ် ယဖိဒိၣ်ခွါန့ၣ် အဝဲကအိၣ်ဒၣ် 5 နံၣ်ဒံးလီၤ. အဝဲန့ၣ် အိၣ်လၢပသိးပကျါအီၤနီၤ. ဒီးဖဲန့ၣ် အဝဲန့ၣ် တဲယၤဘၣ်နီၤ ဒေါ်ဒေါ်မကြည်ရလဲ မ့ၢ်ဘာဖြစ်လို့အဲ့လိုပြန်ပြောရလဲ အဝဲက့ၤတဲယၤဘၣ်နီၤ. ဖဲန့ၣ်န့ၣ် ယထံၣ်ဘၣ်လၢ အိ ဖိသၣ်ဆံးဆံးဖိတဂၤန့ၣ် အဝဲကွၢ်ဝဲဒၣ် ယတၢ်ရ့လိာ်ဘၣ်ထွဲဒီးယမိၢ်ယပၢ်ဘၣ်နီၤ. အဝဲန့ၣ် အဝဲက့ၤသိၣ်ဃီၣ်ယၤ အဃိဒီးအဝဲအံၤစ့ၢ်ကီး ယနာ်လၢ ပတၢ်ရ့လိာ်ဘၣ်ထွဲဒီးပမိၢ်ပပၢ်န့ၣ် ပဖိပလံၤဆဲနာ်က့ အဝဲသ့ၣ်ကွၢ်ပှၤ ကွၢ်လိပှၤအဃိန့ၣ်ဒီး အဝဲအံၤန့ၣ် မ့ၢ်တၢ်တခါလၢပကွဲးပတၢ်စံၣ်စိၤတဂၤစုာ်စုာ် လၢပတၢ်ယူးယီၣ်ပာ်ကဲမိၢ်ပၢ် ပတယူးယီၣ်ဘၣ် ပရ့လိာ်ဘၣ်ထွဲဒီးပမိၢ်ပပၢ်ဒ်လဲၣ်န့ၣ် ပဖိပလံၤဆဲအဝဲသ့ၣ်ကွၢ်ပှၤန့ၣ်လီၤ. လၢမးသဲ 7:12 န့ၣ် လံာ်စီဆှံတဲဝဲလၢ မၤသးဒ်န့ၣ်ဒီး ဖဲဒၣ်တၢ်လၢသုဆှၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. ဒ်ပတဲစိၤပှၤတစိၤဆူပှၤတစိၤအသိးန့ၣ်နီၤ, ခဲအံၤလၢပစိၤန့ၣ် ပတၢ်ယူးယီၣ်ပာ်ကဲမိၢ်ပၢ်အံၤန့ၣ် ကမ့ၢ်တၢ်ဆိၣ်ဂ့ၤလၢစိၤလၢကဟဲဒီးအဝဲသ့ၣ်ကကွၢ်လိပှၤ, ဒီးတစိၤဘၣ်တစိၤန့ၣ် generation တခါဘၣ်တခါန့ၣ် ကမ့ၢ်တၢ်ဆိၣ်ဂ့ၤန့ၣ် အဝဲအံၤန့ၣ် မ့ၢ်တၢ်လၢပဆၢထံၣ်န့ၣ်လီၤ. အဃိန့ၣ် လၢပတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ်ဒုးနီၤ ပကထံၣ်ဘၣ်လၢမိၢ်ပၢ်ဆဲကအိၣ်ဝဲအါဂၤ, ဖိလံၤစ့ၢ်ကီးကအိၣ်ဝဲအါဂၤ, မိၢ်ပၢ်အဂ့ၤကအိၣ် အတဂ့ၤကအိၣ်, မိၢ်ပၢ်လၢအလီၤယူးယီၣ်ပာ်ကဲကအိၣ် အတလီၤယူးယီၣ်ပာ်ကဲစ့ၢ်ကီးကအိၣ်, ဖိလၢအယူးယီၣ်ပာ်ကဲအမိၢ်ပၢ်အိၣ်, ဖိလၢအတယူးယီၣ်ပာ်ကဲအမိၢ်ပၢ်စ့ၢ်ကီးကအိၣ်ဝဲနီၤ. အဝဲအံၤန့ၣ် ပကထံၣ်ဘၣ်ဝဲလၢပတၢ်လဲၤခီဖျိသ့ၣ်တဖၣ်, ဒီးယထံၣ်ဘၣ်နီၤ ဖိတနီၤန့ၣ် အဝဲသ့ၣ်ပာ်ဒိၣ် စိတ်ခံစားချက် ဘၣ်နီၤ, တၢ်အတၢ်တူၢ်ဘၣ်ခီၣ်ဘၣ်အ trauma သ့ၣ်တဖၣ်အါန့ၢ်ဒံး တၢ်ဒိကနၣ်ကစၢ်ယွၤလၢအကြၢးပာ်ယူးယီၣ်ပာ်ကဲအမိၢ်အပၢ်ဘၣ်နီၤ. ဘၣ်ဆၣ်ပထံၣ်စ့ၢ်ကီးလၢဟံၣ်ဃီတနီၤနီၤန့ၣ် လၢမိၢ်ပၢ်ဒီးဖိ တၢ်ရ့လိာ်ဘၣ်ထွဲတဘၣ်လီၢ်ဘၣ်စးသ့ၣ်တဖၣ်, ဒီးဖိသ့ၣ်တဖၣ်ဟဲဒိၣ်ထီၣ်ဘၣ်လၢတၢ်အတၢ် ဆူၣ် စိတ်ရောဂါ ဘၣ်နီၤ, တၢ်အတၢ်ဆူးဆါဘၣ်ဃးလၢအမိၢ်အပၢ်သ့ၣ်တဖၣ်စ့ၢ်ကီးကအိၣ်ဝဲတနီၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ တၢ်ယူးယီၣ်မိၢ်ပၢ်န့ၣ် မ့ၢ်ဒၣ်ပတၢ်ဃုထၢ ရွေးချယ်ခြင်း ရွေးချယ်မှုတစ်ခုလီၤ, choice တခါလီၤ. ပဝဲကိးဂၤန့ၣ် ကစၢ်ယွၤဟ့ၣ်ပှၤတၢ်သဘျ့ခဲလၢာ်လၢပကဃုထၢတၢ်လီၤနီၤ. လၢစီၤအၤဒၣ်ဒီးနီၢ်အံၤအူဒၣ်လဲာ်န့ၣ် ကစၢ်ယွၤတဲအီၤ သ့ၣ်အဝဲအံၤန့ၣ်ဂ့ၤအီၤ, သ့ၣ်အဝဲအံၤန့ၣ်တဂ့ၤလၢနအီၣ်ဘၣ်, နမ့ၢ်အီၣ်န့ၣ်နကကဲဒ်အံၤ, အဝဲအံၤနမ့ၢ်အီၣ်န့ၣ်နကကဲဒ်အံၤ, ဘၣ်ဆၣ်အဝဲသ့ၣ်ဃုထၢတၢ်လၢ တကြၢးအီၣ်ဝဲနီၤ, ဘၣ်ဆၣ်ကစၢ်ယွၤတတြီဘၣ်, ကစၢ်ဟ့ၣ်တၢ်သဘျ့လီၤ. ဒ်န့ၣ်အသိး ပဝဲကိးဒံနီၢ်ဂၤဒဲးစ့ၢ်ကီး ဒ်စီဆှံတဲဘၣ်လၢ ပကဘၣ်ယူးယီၣ်ပမိၢ်ပပၢ် အဝဲအံၤန့ၣ်မ့ၢ်တၢ်မၤလိာ်, ဘၣ်ဆၣ်န့ၣ် ပကဃုထၢဧါ ပတဃုထၢဧါန့ၣ် မ့ၢ်ပတၢ်ဃုထၢလီၤ. အဝဲအံၤန့ၣ် ပကကနၣ် ပတကနၣ်န့ၣ် အဝဲအံၤန့ၣ် မ့ၢ်စ့ၢ်ကီးပတၢ်ဃုထၢလီၤ. ပအိၣ်ဒီးတၢ်သဘျ့လၢပကဃုထၢတၢ်ခဲလၢာ်အဖီခိၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ်တမံၤဘၣ်နီၤ, အဝဲလၢယအဲၣ်ဒိးတဲန့ၣ် လၢဟီၣ်ခိၣ်အံၤန့ၣ် ပအိၣ်ဒၣ်တစိၢ်တလီၢ်လီၤ. ပမိၢ်ပပၢ်နာ်က့န့ၣ် မ့ၢ်ဒၣ်ဟီၣ်ခိၣ်အမိၢ်အပၢ်တစိၢ်တလီၢ်လီၤ. ဘၣ်ဆၣ်န့ၣ် ပကဘၣ်သ့ၣ်ညါ ပအိၣ်ဒီးပပၢ်အိၣ်လၢမူခိၣ်, လၢနီၢ်သးတကပၤန့ၣ် ပမ့ၢ်ကစၢ်ယွၤအပှၤဟံၣ်ဖိ, we are family of God နီၤ, ပအိၣ်ဒီးကစၢ်ယွၤနီၤ, Father God လၢအမ့ၢ်ကစၢ်ယ့ၣ်ၡူးခရံာ်အပၢ် လၢအမ့ၢ်ပၢ်အိၣ်လၢမူခိၣ်တဂၤအံၤန့ၣ် အဝဲအံၤန့ၣ် ပတဘၣ်သးပ့ၤနီၣ်ဘၣ်ဘၣ်နီၤ. အဃိဒီးဒ်ခရံာ်ဖိလံၤပျဲၢ်ဘီၣ်အသိးန့ၣ် အလီၢ်အိၣ်လၢပကအိၣ်မူဒ်ကစၢ်ယွၤ, ဘၣ်ကစၢ်ယွၤအတၢ်ဘၣ်အသး လၢအတၢ်သိၣ်တၢ်သီနီၤ, အတၢ်ဘၣ်အသး အတၢ်ပာ်လုၢ်ပာ်ပှ့ၤအကျဲန့ၣ် အဝဲအံၤန့ၣ် ဒ်ပမ့ၢ်ယွၤအဘီဖိမုၣ်ဖိနီၤ, God's kingdom လၢပဘၣ်ထွဲဒီးကစၢ်ယွၤအဘီအမုၢ်ဖိတဂၤအသိးန့ၣ် အဝဲန့ၣ် တၢ်ဝဲအံၤစ့ၢ်ကီး ပတကြၢးသးပ့ၤနီၣ်ဘၣ်ဘၣ်နီၤ. အဃိန့ၣ် မ့ၢ်ပကအိၣ်မူလၢဟီၣ်ခိၣ်အတၢ်အိၣ်သး, ဟီၣ်ခိၣ်အတၢ်တူၢ်ဘၣ်ခီၣ်ဘၣ်, ဒီး စိတ်ခံစားချက် လၢဟီၣ်ခိၣ်တစိၢ်တလီၢ်အဖီခိၣ်ဧါ, ဒ်ဟီၣ်ခိၣ်ဖိတဂၤအသိးဧါ, မ့တမ့ၢ်န့ၣ် မ့ၢ်ပကဃုထၢအိၣ်မူဒ်ကစၢ်ယွၤအတၢ်ဘၣ်အသး, ကစၢ်ယွၤအတၢ်မၤလိာ်ပှၤအသိးဧါန့ၣ် အဝဲန့ၣ် မ့ၢ်ပတၢ်ဃုထၢန့ၣ်လီၤ. တၢ်ကတိၤလၢခံ လၢလံာ်ပရၢ အ့းဖ့းစူးအပူၤန့ၣ် စီၤပီလူးပာ်ဖျါဝဲ တမ့ၢ်ထဲလၢဖိအမူဒါဘၣ်, ဒ်ဖဲမ့ၢ်ကယဲၢ်တဲအသိး မိၢ်ပၢ်အမူအဒါ, ဖိအမူဒါ, ကုၢ်အမူအဒါ, ကစၢ်အမူဒါ, ဘၣ်ဆၣ်ဃီန့ၣ် ဖိအမူအဒါဃီန့ၣ် ဘၣ်တၢ်ပာ်ဖျါအီၤလၢ ယူးယီၣ်နမိၢ်ဒီးနပၢ်တက့ၢ်. ပမ့ၢ်က့ၤကွၢ်တၢ်ကတိၤတက့ၢ်န့ၣ် မ့ၢ်ယွၤအတၢ်မၤလိာ် command အမိန့် လၢအအိၣ်ဒီးအစိအကမီၤ, အဃိဒီးလၢလံာ်စီဆှံအလီၢ်လံၤပူၤစ့ၢ်ကီး ပထံၣ်ဘၣ်လၢတၢ်မၤလိာ်အဘီ 10 အကျါန့ၣ် ယဲၢ်ထံၣ်တထံၣ်န့ၣ် မ့ၢ်တၢ်မနုၤလဲၣ်န့ၣ် ယူးယီၣ်နမိၢ်ဒီးနပၢ်တက့ၢ်. 2 မိၤၡ့ 20:12, လၢလံာ်စီဆှံအသီအပူၤစ့ၢ်ကီး, လၢလံာ်စီဆှံအသီဃီန့ၣ်ဒုး တၢ်မၤလိာ်အခိၣ်သ့ၣ်န့ၣ် အိၣ်ဒၣ်ခံထံၣ်လီၤ. လၢခံထံၣ်အကျါန့ၣ် အခီၣ်ထံးတထံၣ်န့ၣ် ကမ့ၢ်တၢ်မနုၤလဲၣ်န့ၣ် ပကဘၣ်အဲၣ် ယွၤပကစၢ်လၢပသူၣ်ကံၢ်သးလဲ ဒီးပသးဒီဖျၢၣ်ညါ ဒီးပတၢ်ကူၣ်တၢ်ဆးတုၤအလၢာ်ဒီးပဂံၢ်ပဘါခဲလၢာ်. အဃိဒီးအ့းဖ့းစူး 6:2 ဃီန့ၣ် ပာ်ဖျါဝဲလၢ ယူးယီၣ်နမိၢ်ဒီးနပၢ်တက့ၢ်, တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီ လၢအအိၣ်ဒီးတၢ်စံးပာ်. အဃိဒီးပနၢ်ပၢၢ်လၢ တၢ်ယူးယီၣ်မိၢ်ပၢ်န့ၣ်မ့ၢ်ကစၢ်ယွၤအတၢ်မၤလိာ်, ဒီးတၢ်ယူးယီၣ်မိၢ်ပၢ်န့ၣ် မ့ၢ်ယွၤအတၢ်မၤလိာ်တမံၤလၢ ပကမၤလၢပှဲၤအီၤ ခီဖျိလၢမနုၤအဃိလဲၣ်. ခီဖျိလၢပအဲၣ်ကစၢ်ယွၤအဃိ ပတိၢ်န့ၢ်အတၢ်မၤလိာ်, ဒီးခီဖျိလၢပအဲၣ်ကစၢ်ယွၤအဃိဒီး ပလဲၤတၢ်ဒ်အတၢ်ဘၣ်သးအကျဲန့ၣ်လီၤ. တၢ်ယူးယီၣ်မိၢ်ပၢ်န့ၣ် မ့ၢ်ဒ်သိးလိာ်သးဒီး ပအဲၣ်ကစၢ်ယွၤအဃိ ပလူၤထွဲမၤထွဲကစၢ်ယွၤအတၢ်မၤလိာ်လၢအမ့ၢ် ယူးယီၣ်နမိၢ်ဒီးနပၢ်တက့ၢ်န့ၣ်လီၤ. ယ့ၣ်ၡူးစံးဝဲလၢယိၤဟၣ် 14:15 အပူၤန့ၣ် သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. အဃိဒီး မ်ပကဒုးနဲၣ်ပတၢ်အဲၣ်ကစၢ်ယ့ၣ်ၡူးခရံာ်လၢအတူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤတဂၤ ခီဖျိလၢပတိၢ်န့ၢ်အတၢ်မၤလိာ်လၢအမ့ၢ်ယူးယီၣ်နမိၢ်ဒီးနပၢ်တက့ၢ်. မ်ခရံာ်ဖိမိၢ်ပၢ်ကိးဒံနီၢ်ဂၤဒဲး ကဒိးန့ၢ်တၢ်ယူးယီၣ်တၢ်မၤလၤကပီၤလၢဖိလံၤ လၢသူၣ်က့သးပှၢ်အဆၢကတီၢ်ဒီးဘၣ်ဆိၣ်ဂ့ၤန့ၣ်တက့ၢ်. ဒီးမ်ပဝဲခရံာ်ဖိလံၤကိးဒံနီၢ်ဂၤဒဲး မ်ပကသ့အဲၣ်ကစၢ်ယွၤ ဒီးတိၢ်န့ၢ်ကစၢ်ယွၤအတၢ်မၤလိာ် ဒီးမၤလၢပှဲၤကစၢ်ယွၤအတၢ်မၤလိာ်တဘီလၢအမ့ၢ်ယူးယီၣ်နမိၢ်ဒီးနပၢ်န့ၣ်တက့ၢ်. မ်ခရံာ်အိၣ်ဖျဲၣ် ကဟဲစိာ်န့ၢ်ပဝဲကိးဒံနီၢ်ဂၤဒဲးတၢ်ဆိၣ်ဂ့ၤလၢအမ့ၢ် တၢ်အိၣ်မူလၢအဘီၣ်ထီၣ်ညီထီၣ် ဒီးတၢ်အိၣ်မူလၢအအိၣ်အကၢအိၣ်ခိး ခီဖျိလၢပယူးယီၣ်ပမိၢ်ပပၢ်န့ၣ်တက့ၢ်. တၢ်ဘျုး.